ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီဒီးလံနၤနီၤ. ဒီးလၢခဲအံၤန့ၣ် ဒီပုၢ်ဒီဝဲၢ် ပကဟဲဒိကနၣ်သကိးဒီးဝဲဒၣ်တၢ်သူတၢ်ပိာ်ဖးဂုာ်ဝါဒီး ဘီသိၣ်ဝံနၤအတၢ်တဲပူတၢ်လၢပျၢၤအကူးနီၣ်ဂံၢ်ခံနၤနီၤ. မ့မ့ၢ်လၢအကူးနီၣ်ဂံၢ်ခံအံၤန့ၣ် မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်သိးသိးနီၢ်တထံၣ်ဒီးနီၤ. ခဲအံၤဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ပကလဲၤလၢတၢ်သူတၢ်ပိာ်ဖးဂုာ်ဝါဒီး ဘီသိၣ်ဝံနၤဒုးလိာ်ယၤလိာ်သးအတၢ်တဲအကူးနီၣ်ဂံၢ်ခံန့ၣ်လီၤ. ဒီးပကတဲ စးထီၣ်ဖဲဒူဖိသဝီဖိဒီးသဝီသးပှၢ်နီၤဟးထီၣ်ကွံာ်ဝဲဒၣ် ပှၤဒီမါဝၤခံဂၤလၢအသုသ့ၣ်အိၣ်ဝဲဒၣ်ဒီးအဖိဖးဂုာ်ဝါလၢသဝီချၢဝံၤဘျီန့ၣ်န့ၣ်နီၤ. ဖဲန့ၣ်ဘျီဒီး ပကတဲအသုဒီမါဝၤခံဂၤန့ၣ် ကိးသးဝံၤလီၤဒီးတၢ်ဘိၣ်တၢ်စၢၤ ကိးလီၤဝဲဒၣ်ဒီးအဖိဖးဂုာ်ဝါတဘိန့ၣ်ဘျီဒီး လဲၤဝဲဒၣ်လၢသဝီချၢဆူတၢ်လီၢ်အဂၤတတီၢ်နၤနီၤ. ဒီးတုၤလၢအသုသ့ၣ်နီၣ်မါဝၤခံဂၤလဲၤတုၤဝဲကဒီးလၢတၢ်လီၢ်လၢအဂၤတတီၢ်န့ၣ်နီၤ. ဒီးပကတဲဖဲန့ၣ်ဟီဒုန့ၣ်ဒီး တမ့ၢ်တၢ်လီၢ်လၢအိၣ်ဘူးဒီးပှၤခူပှၤကညီလၢဒူသဝီလၢအဂၤဘၣ်နီၤ. လဲၤအိၣ်ဝဲဒၣ်လၢထံနၢ်ထံခံလၢတၢ်လီၢ်တတီၤလၢအိၣ်ဘူးဝဲဒၣ်ဒီးထံဖိကျိနၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ တုၤလၢအသုဒီမါဝၤခံဂၤန့ၣ် လဲၤအိၣ်ဝဲဒၣ်တုၤဖဲတၢ်လီၢ်တတီၤဖဲန့ၣ်ဘျီဒီး တ့လီၤဝဲဒၣ်ဟံၣ်ဖိဒဲဖိနၤနီၤ. စးထီၣ်ဖဲန့ၣ်ဘျီန့ၣ် ဟးလူၤဃုကျီဝဲဒၣ်သ့ၣ်ဝၣ်နၤ. နာ်သက့ခီဒုန့ၣ်န့ၣ် မ့မ့ၢ်လၢပကတဲအဖိခွါဖိလၢမ့ၢ်ဝဲဒၣ်ဖးဂုာ်ဝါတဘိန့ၣ်န့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးအတၢ်သ့တၢ်ဘၣ်တၢ်ဂ့ၤတၢ်ဝါလၢ ဒ်သိး တိစၢၤမၤစၢၤဝဲဒၣ်အမိၢ်အပၢ်ဒ်သိးလၢကတ့ထီၣ်ဝဲဒၣ်ဒဲဖိကၠီၣ်ဖိနီၤ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢအမိၢ်အပၢ်န့ၣ် ကတ့လီၤဝဲဒၣ်ဒဲဖိကၠီၣ်ဖိလၢကအိၣ်ဆိးလီၢ်ဘျီန့ၣ် အတဲဘၣ်န့ၢ်ဝဲဒၣ်အမိၢ်အပၢ်န့ၣ် မိၢ်ပၢ်ဧၢ, နသုကအိၣ်ဆိးအဂီၢ်လၢကတ့လီၤဒဲဖိကၠီၣ်ဖိန့ၣ်, မိၢ်မိၢ်ပၢ်ပၢ်တဘၣ်လိၣ်မၤတၢ်နီတမံၤတဂ့ၤ, ဆ့ၣ်နီၤအိၣ်ခိးယၤဖဲထံကျိနံၤကပၤအံၤ, ယကလဲၤလၢပှၢ်ဖးဒိၣ်အပူၤန့ၣ် ယကဟဲက့ၤကၠီၤန့ၢ်သုသ့ၣ်ဝၣ်ဒၣ်ဝဲလၢကတ့လီၤဒဲအဂီၢ်န့ၣ်. ဒီးဖဲန့ၣ်ဘျီဒီး ပကတဲပှၤဒီမါဝၤခံဂၤန့ၣ် နာ်က့သ့ၣ်တုၤလၢအဖိဂုၢ်ဖးဝါတဘိန့ၣ် တဲဘၣ်အကါန့ၣ်ဘျီဒီး အၢယၤနီၤ, ခိးကွၢ်ပၠးဝဲလၢဖိခွါကလဲၤဟံးန့ၢ်ပှၤ ဃုန့ၢ်ပှၤသ့ၣ်ဧါ မ့ၢ်တၢ်ပီးတၢ်လီသ့ၣ်တဖၣ်န့ၣ်တထံၣ်နီၤ. ဒီးဖဲန့ၣ်ဘျီဒီး ပကတဲဖးဂုာ်ဝါတဘိန့ၣ် ဝဲဝးလီၤဝဲဒၣ်လၢတဃာ်လၤဘျီဒီး လဲၤဃုန့ၢ်ဝဲဒၣ်သ့ၣ်အဝၣ်တၢ်ပီးတၢ်လီလၢအမိၢ်ပၢ်ကတ့အိၣ်ကဒုဝဲဒၣ်ဒဲအဂီၢ်န့ၣ်န့ၣ်. ဒီးတုၤလၢဖးဂုာ်ဝါန့ၣ် ဝဲဝးလီၤဝဲဒၣ်လၢပှၢ်ဖးဒိၣ်ဖးယီၤဘျီဒီး ဟဲက့ၤကၠီၤဝဲဒၣ်မ့ၢ်သ့ၣ်ဖိပျိၢ်ဧါ မ့ၢ်ဒ်သိးသ့ၣ်ဖုဒါမနုၤတၢ်န့ၣ် ဟဲက့ၤပံပာ်ဝဲဒၣ်လၢအမိၢ်ပှၢ်လိၤန့ၣ် ဟဲက့ၤတွံၢ်ဝဲဒၣ်ဒီဒူၣ်ဒီဂီၢ်နၤနီၤ. ဒီးဖဲန့ၣ်ဘျီဒီးအမိၢ်ဒီးအပၢ်ခံဂၤန့ၣ် ကွၢ်အံၤဟံၣ်ဒီး တၢ်အံၤပဖိခွါဖိဖးဂုာ်ဝါတဘိအံၤ တမ့ၢ်တၢ်ယိယိမုၢ်ပှၤဝဲ, အိၣ်ဒီးအတၢ်သ့တၢ်ဘၣ် အိၣ်ဒီးအတၢ်ကူၣ်ဘၣ်ကူၣ်သ့ကၠၢ်ကၠၢ်နးနးတဘိလီၤမုၢ်ပှၤဝဲ. ဒီးဖဲန့ၣ်ဘျီဒီးဖးဂုာ်ဝါန့ၣ် တုၤလၢဝဲဟဲက့ၤတုၤလၢအမိၢ်အပၢ်အိၣ်ဘျီဒီး တဲန့ၢ်အမိၢ်အပၢ်န့ၣ်, အံၤမိၢ်ပၢ် ခဲဒုး ယဟဲက့ၤကၠီၤန့ၢ်နသု သ့ၣ်ဖိဝၣ်ဖိသ့ၣ်ပျိၢ်ဖိဒဲထူၣ်ဧါ မ့ၢ်ဖုဒါမနုၤမတၤကွၢ်ပၠး, မ့ၢ်သုလိၣ်ဘၣ်အါထီၣ်ဒံးဧါ, သုမ့ၢ်လိၣ်ဘၣ်အါထီၣ်ဒ်န့ၣ် ယကလဲၤဟံးအါထီၣ်န့ၢ်နသုဒီး. ဒီးမ့မ့ၢ်လၢအမိၢ်ပၢ်ခီဒုန့ၣ် တဲန့ၢ်အီၤန့ၣ်, ဖိခွါဖးဂုာ်ဝါဧၢ, နဟဲက့ၤကၠီၤန့ၢ်ပှၤတၢ်ပှဲၤပှဲၤဒုဒီး န့ၢ်တဘျုးခါလံ. နာ်က့ဟီဒီး ပကစးထီၣ်တ့ဆိတၢ်လၢပလိၣ်ဘၣ်သ့ၣ်တဖၣ်န့ၣ်, ခဲဒုးမိၢ်မိၢ်ဒီးပၢ်ပၢ်ဒုးကစးထီၣ်တ့တၢ်လၢလိၣ်ဘၣ်လီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဖးဂုာ်ဝါန့ၣ်နီၤ, အဝဲစးထီၣ်တ့ဝဲဒၣ်တၢ်ဒီးအမိၢ်ပၢ်ဖဲထံဖိကျိနံၤကပၤန့ၣ် တ့လီၤဝဲဒၣ်ဒဲဖိနီၤ. ဒီးဖဲန့ၣ်ဘျီဒီး ပကတဲအသုဒီမိၢ်ဝၤခံဂၤဒီးအဖိခွါဖးဂုာ်ဝါတဘိန့ၣ်ဒီး တ့လီၤဝဲဒၣ်ဒဲဖိကၠီၣ်ဖိ တ့ဝဲဒၣ်တဆီဘၣ်တဆီဘျီဒီးလၢလီၢ်ခံန့ၣ် ကဲထီၣ်ဝဲဒၣ်ဒဲဖိတဖျၢၣ်နီၤ. ဒီးတုၤလၢဖဲန့ၣ်ဝံၤလီၢ်ခံဘျီန့ၣ်နီၤ, ပကတဲသုဒီမါဝၤခံဂၤန့ၣ်ဒီး အဖိခွါဖးဂုာ်ဝါတဘိန့ၣ်ဒီး အိၣ်ဝဲဒၣ်ဖဲဒဲဖဲထံနၢ်ထံခံလၢဘူးဒီးထံဖိကျိနံၤကပၤန့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ, မ့မ့ၢ်လၢဒူပူၤသဝီပူၤသဝီတဖျၢၣ်လၢအသုသ့ၣ်ဟးထီၣ်တ့ၢ်ဝဲ ပှၤလၢအိၣ်တ့ၢ်က့ၤဒၣ်ဖဲဒူပူၤသဝီပူၤလၢဒူဖိသဝီဖိဒီးသဝီခိၣ်နၢ်န့ၣ်နီၤ, အသုသ့ၣ်ဆီအထိၣ်ဒ့ၣ်အမ့ၢ်အကျီၢ်အပနၢ်နာ်က့သ့ၣ်န့ၣ်, အတၢ်သံတလီၤမုၢ်လီၤမၢ် တလီၤယာ်ဘၣ်နၤဧၢနီၤ. ဒီးပကတဲဘီၣ်သိၣ်ဝံနါတဒုန့ၣ် အစဲးဟဲအီၣ်ဒံးဒၣ်တၢ်လီၤနၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ ဘီၣ်သိၣ်ဝံနါတဒုန့ၣ် အဝဲတပတုာ်ဟဲဃုအီၣ်ဃုအီဝဲဒၣ်ဆၣ်ဖိကီၢ်ဖိဆီဧါ ထီၣ်ဧါ ပနၢ်ထိၣ်ဒ့ၣ်ဧါတဖၣ်န့ၣ် အတၢ်တပတုာ်ဘၣ်အဃိန့ၣ်န့ၣ် ဖဲန့ၣ်ဘျီဒီး ဒူဖိသဝီဖိသ့ၣ်တဖၣ်န့ၣ် တုၤလၢအကျီၢ်ပနၢ်အဆီအထိၣ်ဒ့ၣ်သံအါထီၣ်အါထီၣ်အါထီၣ်ဘျီဒုဒီး သဝီဖိကျါန့ၣ်တဲလိာ်သး ဝ့ၢ် တၢ်အံၤဘၣ်ဒီး တမ့ၢ်လၢပှၤဒီမါဝၤခံဂၤန့ၣ် အဘုၣ်ဂုၢ်ဖးဝါတဘိန့ၣ် ဟဲအီၣ်ပတၢ်လၢၤဘၣ်လံနၤ. တၢ်ဝဲဒုးကဘၣ်မ့ၢ်ကြီလၢတၢ်ဝံတၢ်နါဘီၣ်သိၣ်ခ့ယုၢ်လၢအဂုၤအဂၤဟဲအီၣ်ပတၢ်တခါခါလီၤနၤ. မ့မ့ၢ်တၢ်လၢဂုၢ်ဖးဝါတဘိန့ၣ် ဟဲအီၣ်ပတၢ်ဒုး ကဘၣ်လီၤမၢ်ဝဲသ့ၣ် အဝဲပနီၣ်ဟးထီၣ်က့ၤဂုၢ်ဖးဝါတဘိန့ၣ်ဝံၤလံဒီး ဒီးဖဲန့ၣ်ဘျီဒီးဒူဖိသဝီဖိကျါန့ၣ် တဲလိာ်သး အၢနၤတၢ်အံၤ ဘၣ်ဒီးဒုး မ့မ့ၢ်ကမ့ၢ်ကြီနၤ. ဒီးဖဲန့ၣ်ဘျီဒုဒီးသဝီသးပှၢ်နာ်က့သ့ၣ်န့ၣ် ကွၢ်ဝဲဒၣ်ဒီးတၢ်အံၤအဟ့ ဒူပူၤသဝီပူၤအံၤဒီး နီၣ်ဟးထီၣ်က့ၤပှၤဒီဖိမိၢ်ပှၤဒီမါဝၤဒီးဂုၢ်ဖးဝါတဘိန့ၣ်ဝံၤလံဒီး အံၤတၢ်ဟဲအီၣ်ဒံးထိၣ်ဖိဆီဖိထိၣ်ဒ့ၣ်ကျီၢ်ပနၢ်လၢဒူပူၤသဝီပူၤအိၣ်ဒံးတခါမ့ၢ်ကဲလိာ်သးဒ်လဲၣ်နၤနီၤ. ဒီးဖဲန့ၣ်ဘျီဒုန့ၣ်ဒီးပကတဲ အိၣ်ဒီးတၢ်ဆၢကတီၢ်ယံာ်ထီၣ်ယံာ်ထီၣ်ဘျီဒုန့ၣ်န့ၣ်နီၤ ဘီၣ်သိၣ်ဝံနါတဒုန့ၣ် အဝဲတဟဲဝဲနုာ်အီၣ်တၢ်လၢဒူပူၤသဝီပူၤလၢၤဘၣ်နၤဧၢ တၢ်တဝီညါန့ၣ် ဘီၣ်သိၣ်ဝံနါတဒုန့ၣ် ဝၢ်လီၤကဒီးလၢကစီၤပၤအခူဝ့ၢ်ပူၤနၤနီၤ. မ့ၢ်တၢ်တဘျီညါန့ၣ်ဒုး ဘီၣ်သိၣ်ဝံနါတဒုန့ၣ် ဝၢ်လီၤဟီၣ်ကဝီၤပူၤလဲၤလီၤမးလဲၤထီၣ်လီၤ. ဘီၣ်သိၣ်ဝံနါတဒုန့ၣ် အၢထီၣ်မးအၢထီၣ်ယ့ၢ်လီၤနၤနီၤ. ဒီးဖဲန့ၣ်ဘျီဒုန့ၣ်ဒီးပကတဲ ဘီၣ်သိၣ်ဝံနါတဒုန့ၣ်န့ၣ်နီၤ တုၤလၢအဝဲလဲၤဝၢ်လီၤတုၤဝဲဒၣ်လၢ ကစီၤပၤအခူဝ့ၢ်နူၢ်ကၠီၤလီၤဒီး မ့ၢ်တၢ်တဝီညါန့ၣ် ပှၤဒူဖိသဝီဖိပှၤကမျၢၢ်အိၣ်လၢ ခူပူၤဝ့ၢ်ပူၤဘူးဒီး ကစီၤပၤနူၢ်ကၠီၤတၢ်လီၢ်တၢ်ကျဲတဖၣ်န့ၣ် မ့ၢ်ပျံၤတၢ်ဖုးတၢ်ကတၢထီၣ်ကိးပသူကိးပလီၢ်လၢဘီၣ်သိၣ်ဝံနါတဒုန့ၣ် လဲၤဝၢ်လီၤအီၣ်တၢ်လၢခူပူၤဝ့ၢ်ပူၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်လၢဘီၣ်သိၣ်ဝံနါတဒုန့ၣ် လဲၤဝၢ်လီၤအီၣ်တၢ်လၢခူပူၤဝ့ၢ်ပူၤဘျီဒုန့ၣ် ဖဲန့ၣ်န့ၣ် ကစီၤပၤနာ်က့သ့ၣ်န့ၣ် တၢ်ကစီၣ်ဝဲန့ၣ် ဟူထီၣ်လၢအနၢ်ပူၤနၤနီၤ. ဒီးဖဲန့ၣ်ဘျီဒုဒီး ထံဖိကီၢ်ဖိကျါန့ၣ် တုၤလၢကအံၣ်ကအိၣ်ပျံၤတၢ်ဖုးတၢ်ဟူထီၣ်လၢကစီၤပၤအနၢ်ပူၤဘျီန့ၣ် ကစီၤပၤန့ၣ် ဒွးဝဲဒၣ်တၢ်ဝဲဒုတကဲထီၣ်လၢၤဘၣ်နၤ. မ့ၢ်ဘီၣ်သိၣ်ဝံနါတဒုအံၤ ဟဲလီၤအီၣ်ညီတၢ်တုၤညီလၢခူပူၤဝ့ၢ်ပူၤဘူးထီၣ်မးလၢကတုၤလၢယနူၢ်ယကၠီၤလီၤဒု ယကဘၣ်စးထီၣ်ရဲၣ်ကျဲၤတၢ်တမံၤမံၤလီၤ. တၢ်ဝဲဒုတကဲထီၣ်လၢၤဘၣ်နၤ. ဒီးဖဲန့ၣ်ဘျီဒီး ကစီၤပၤန့ၣ် အဝဲကစးထီၣ်ရဲၣ်ကျဲၤဝဲဒၣ်ဒ်သိးလၢ အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ကလဲၤမၤဃုမၤသံက့ၤဝဲဒၣ်ဘီၣ်သိၣ်ဝံနါတဒုန့ၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ်န့ၣ် တဲဘၣ်န့ၢ်ဝဲဒၣ်အခ့အပှၤအပျဲၢ်အဘီၣ်သုးမုၢ်သံၣ်ဘိတဖၣ်န့ၣ်, ပှၤသုးမုၢ်သံၣ်ဘိသ့ၣ်, ခဲဒုးထံလီၢ်ကီၢ်ပူၤတၢ်အိၣ်သးတဂ့ၤအါအါလၢၤဘၣ်. လၢပထံလီၢ်ကီၢ်ပူၤအံၤ ဘီၣ်သိၣ်ဝံနါဟဲနုာ်လီၤတဒုလံ. အဃိသတးန့ၣ်န့ၣ်နီၤ ပှၤသုးမုၢ်သံၣ်ဘိကိးဒံနီၢ်ဂၤဒဲး သုအိၣ်ဒီးသုမူသုဒါတၢ်ခွဲးတၢ်ယာ်လၢ သုကဘၣ်တြီဆၢကွံာ် ဘီၣ်သိၣ်ဝံနါတဒုန့ၣ် ဒ်သိးလၢထံဖိကီၢ်ဖိကပူၤဖျဲးဒီးတၢ်အၢတၢ်သီလီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် ပျၢ်လီၤဝဲဒၣ်ပှၤသုးဖိလၢကလဲၤလူၤဃုမၤသံဝဲဒၣ်ဘီၣ်သိၣ်ဝံနါလၢ ဟဲလူၤဃုအီၣ်ဒၣ်လၢခူပူၤဝ့ၢ်ပူၤတဒုန့ၣ်နၤနီၤ. ဒီးဖဲန့ၣ်ဘျီဒီးကစီၤပၤအပျဲၢ်န့ၣ်ဝၢ်လီၤလၢခူပူၤဝ့ၢ်ပူၤလီၤန့ၣ် ဟးလူၤဃုဝဲဒၣ်ဘီၣ်သိၣ်ဝံနါတဒုလၢဟဲနုာ်လီၤလၢခူပူၤဝ့ၢ်ပူၤန့ၣ်, မ့မ့ၢ်လၢခူပူၤဝ့ၢ်ပူၤန့ၣ်နီၤ ပှၤကညီပှၤဝ့ၢ်ဖိသ့ၣ်တဖၣ်န့ၣ် စံးထီၣ်လၢဝ့ၢ်ချၢန့ၣ် တအိၣ်လၢဟံၣ်လၢဃီလၢၤဘၣ်နီၤ, တၢ်တဝီညါန့ၣ် အိၣ်လၢဟံၣ်လၢဃီတဘူးလၢၤဘၣ်နၤ. ဒီးဖဲန့ၣ်ဘျီဒုန့ၣ်ဒီး ဘီၣ်သိၣ်ဝံနါတဒုဃီန့ၣ် ဟဲဝၢ်လီၤလၢခူပူၤဝ့ၢ်ပူၤန့ၣ် ဟးထီၣ်လၢပှၤဟံၣ်ပှၤဃီ ဟးလူၤအံၣ်ပှၤခူပှၤကညီ အံၣ်ပှၤဆၣ်ဖိကီၢ်ဖိန့ၣ်နီၤ, ပှၤခူပှၤကညီလၢခူပူၤဝ့ၢ်ပူၤဘၣ်န့ၣ် အိၣ်တဘူးနီတဂၤလၢၤ. ဒီးပကတဲဖဲလၢကစီၤပၤအပှၤသုးမုၢ်သံၣ်ဘိအပျဲၢ်လၢဟးလူၤဃုဝဲဒၣ်ဘီၣ်သိၣ်ဝံနါတဒုလၢဝ့ၢ်ပူၤအဆၢကတီၢ်န့ၣ်န့ၣ်နီၤ, ဖဲန့ၣ်န့ၣ် ဘီၣ်သိၣ်ဝံနါတဒုန့ၣ် ပကတဲန့ၣ်အိၣ်ဝဲဒၣ်လၢ ပှၤဟံၣ်ပူၤန့ၣ်, ဘီၣ်သိၣ်ဝံနါတဒုန့ၣ် အိၣ်ဝဲဒၣ်လၢပှၤဟံၣ်ပူၤန့ၣ်န့ၣ် ကွၢ်စူၣ်တၢ်လၢတၢ်ပူၤဖိန့ၣ် ကွၢ်ဝဲဒၣ်ဝဲ ကစီၤပၤအပှၤသုးမုၢ်သံၣ်ဘိဟဲမၢဒၣ်ဝဲ. ဒီးဖဲန့ၣ်ဘျီဒီးကစီၤပၤသုးမုၢ်သံၣ်ဘိကျါန့ၣ် ဟဲဝဲဒၣ်ဒီးဘီဒီးနါဒီးတၢ်စုကဝဲၤလီၤန့ၣ် ဟးလူၤဃုကိးဒၣ်ဝဲဝဲနၤ, ဟးလူၤဃုနီၣ်ဘီၣ်သိၣ်နၤဧၢနီၤ. ဒီးဖဲန့ၣ်ဘျီဒီးဘီၣ်သိၣ်ဝံနါတဒုန့ၣ် ကွၢ်ဝဲဒၣ်လၢ ကစီၤပၤအပျဲၢ်ကျါန့ၣ် တၢ်ဟဲဘူးလီၢ်လံဧါ. လၢဘူးလီၢ်ဘူးလီၢ်လံဧါဘျီန့ၣ်န့ၣ် တၢ်ဖဲယါန့ၣ် ဘီၣ်သိၣ်ဝံနါတဒုန့ၣ် အိၣ်လၢပှၤဟံၣ်ခိၣ်ဒၢးန့ၣ် ညိလီၤပှီၤဝဲဒၣ် ကစီၤပၤအပှၤသုးမုၢ်သံၣ်ဘိကျါန့ၣ် ဖုလီၤအ့ၣ်ဝဲဒၣ်နီၤ. အ့ၣ်ဆဲးဆိဝဲဒၣ်တဂၤဝံၤတဂၤ တဂၤဝံၤတဂၤ မ့ၢ်ဖဲန့ၣ်ဘျီန့ၣ် ကစီၤပၤသုးမုၢ်သံၣ်ဘိကျါန့ၣ် ကိးပသူလီၤ, ဝ့ၢ်ဝ့ၢ် ဘီၣ်သိၣ်ဝံနါအိၣ်လံလီၤ မၤမ့ၢ်ချ့နီၤ. ပှၤဖဲန့ၣ်ဘျီန့ၣ် ကစီၤပၤအပျဲၢ်ကျါန့ၣ်ဒီး ကွၢ်ဝဲဒၣ်ဒီးတၢ်အံၤမ့ၢ်ခးဒီးချံဒီး ခးတၢ်အတိၢ်အါယၤ ဘၣ်ယိၣ်လၢကဖျိးဘၣ်လိာ်သး ဒီးမ့ၢ်ဒိးဝဲဒီး ဒိးဝဲဒၣ်ဘူၣ်ဘူၣ်တဘူၣ်ဘူၣ် မ့ၢ်ဘီၣ်သိၣ်ဝံနါတဒုန့ၣ် ဆ့မုၢ်ဖျ့မုၢ်ဖျ့ဖျိကိးပသူကိးပလီၢ်လီၢ်န့ၣ် ဖုအ့ၣ်ဝဲဒၣ်ကစီၤပၤအပျဲၢ်သုးကျါန့ၣ် တဂၤဝံၤတဂၤ တဂၤဝံၤတဂၤနီၤ. ဒီးပကတဲဖဲန့ၣ် ကစီၤပၤအပျဲၢ်ကျါန့ၣ် ခးဝဲဒၣ်ဘီၣ်သိၣ်ဝံနါဒုန့ၣ်တချုးနီၤ. ပှၤဘီသိဝံနါတဒုန့ၣ် နာ်က့သ့ၣ်ချ့က့နၤနီၤ. ဒီးတုၤလၢပကတဲကစီၤပၤအပျဲၢ်ကျါန့ၣ် ဘၣ်ဒိဒီးသံလၢအဂၤအါထီၣ်ဘျီဒုဒီး ဖဲန့ၣ်န့ၣ် ဘီသိဝံနါတဒုန့ၣ် စံၣ်အ့ၣ်တွံၢ်ကၠီၤဝဲဒၣ်က့ၤ ကစီၤပၤအပျဲၢ်တဂၤလီၤန့ၣ် ကဲထီၣ်လၢဝ့ၢ်ချၢလီၤမၢ်ဆွံ, ကစီၤပၤအသုးကျါန့ၣ် လူၤတချုးလၢၤ. ဒီးဖဲန့ၣ်ဘျီဒီး ကစီၤပၤပှၤသုးမုၢ်သ့ၣ်ဘိကျါန့ၣ် တဲအသးဝဲ ဘီသိတဒုအံၤဖျဲၣ်တၢ်လံနၤ, တၢ်ဒုးကဘၣ်မၤဒ်လဲၣ်နၤ. ဘီသိတဒုအံၤဒီး ကခးဒီးခးတချုး ကဒီဒီးဃဲဒီးဒီတချုး, မ့ၢ်ဘီသိတဒုဖးဖျဲၣ်ညါနၤ. ဒီးဖဲန့ၣ်ဘျီဒီး ကစီၤပၤပှၤသုးဖိလၢဘီသိအ့ၣ်ဘၣ်အကျါန့ၣ် သံတနီၤဘၣ်ဒိတနီၤနီၤ. သနာ်က့ခီန့ၣ် လၢအကျါတဂၤန့ၣ်န့ၣ်နီၤ ဘီသိဝံနါက့ၤအ့ၣ်ကၠီၤက့ၤဝဲဒၣ်လၢတၢ်လီၢ်ဖဲလဲၣ်ဒုး ပှၤတသ့ၣ်ညါလၢၤဘၣ်နီၤ. တၢ်တဝီညါန့ၣ် ဘီသိဝံနါအ့ၣ်ကၠီၤထံၣ်လီၤမၢ်လၢကၠီနီၤ. ဒီးပကတဲဖဲန့ၣ်ဘျီန့ၣ် ကစီၤပၤအပှၤသုးမုၢ်သ့ၣ်ဘိတကျါန့ၣ်န့ၣ် က့ၤက့ၤဝဲဒၣ်လၢကစီၤပၤအနိၣ်ကၠီၤဘျီဒီး က့ၤတဲဘၣ်န့ၢ်ကစီၤပၤန့ၣ်, ဝ့ၢ်ကစၢ်စီၤပၤဧၢ, ပဝဲပသုးမုၢ်သကိး ပပှၤသုးမုၢ်သ့ၣ်ဘိဒုးဘၣ်ဒိတနီၤသံတနီၤလံ. နာ်သက့ခီဒုန့ၣ်န့ၣ် လၢအကျါတဂၤန့ၣ်ဒုး ခဲကနံၣ်ဘီသိဝံနါက့ၤအ့ၣ်ကၠီၤလံ, ပလူၤက့ၤတချုးလၢၤဘၣ် ကစၢ်စီၤပၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤခီဒုန့ၣ်န့ၣ် တုၤလၢနၢ်ဟူလီၤဝဲဒၣ်တၢ်ကစီၣ်လၢအပျဲၢ်ဟဲက့ၤတဲဘၣ်အီၤဒ်န့ၣ်ဘျီဒီး အဝဲတဲန့ၢ်အပျဲၢ်န့ၣ်, ဝဲဒီးနသုရဲၣ်နသုကဲပှၤသုးဖိဒီးမၢလီၤနသုဒီး နသုတကျၢၤတၢ်နီတမံၤလဲၣ်နၤ. ဒီးဖဲန့ၣ်ဘျီဒီး အပျဲၢ်ခီဒုန့ၣ်တဲန့ၢ်အီၤန့ၣ်, ကစၢ်စီၤပၤဧၢ, ဘီသိတဒုတမ့ၢ်ဘီသိယိယိဘၣ် ကစၢ်စီၤပၤ. ဘီသိတဒုမ့ၢ်အဂံၢ်ဆူၣ်ဖဲန့ၣ် အဖျဲၣ်အချ့ဖဲန့ၣ် ပကခးအီၤဒီးခးတချုးဘၣ်, ဘီသိတဒုဂံၢ်ဖးဆူညါ. အါ ကစၢ်စီၤပၤဧၢန့ၣ် တဲန့ၢ်ပှၤသုးဖိန့ၣ် ယတနာ်ဘၣ်နၤသုဒၣ်အံၤဒုး, သုမ့ၢ်မၤမူးနီၣ်ဒုး သုကဘၣ်မၤနၢၤက့ၤဘီသိတဒုခါဒၣ်ခီ, သုတမၤမူးနီၣ်သုသးဒီး. ဒီးမ့မ့ၢ်လၢအပျဲၢ်ခီန့ၣ် တဲန့ၢ်အီၤ အါ ကစၢ်စီၤပၤဧၢ, နမ့ၢ်တနာ်ဘၣ်နအိၣ်ခိးကွၢ်, ဘီသိတဒုန့ၣ်မ့ၢ်ဟဲတုၤလၢနနိၣ်ကၠီၤကပၤမး နကသ့ၣ်ညါဘၣ်နီၤ. ဒီးပကတဲဖဲန့ၣ်ဘျီဒီး ကစီၤပၤန့ၣ် အပျဲၢ်န့ၣ်တဲအီၤနာ်က့သ့ၣ်န့ၣ် အဝဲတနာ်ဘၣ်နၤ. ဒီးတုၤလၢဖဲန့ၣ်ဘျီဒီး မုၢ်ဆ့ၣ်ထီၣ်တနံၤဘျီဒုန့ၣ် ဘီသိဝံနါတဒုန့ၣ်န့ၣ် အဝဲဟဲလီၤဒီးလံနၤနီၤ. မ့ၢ်တၢ်တဘျီညါန့ၣ်ဒုး ဘီသိဝံနါတဒုန့ၣ် ဟဲလီၤလၢဝ့ၢ်ပူၤတကးလၢၤဘၣ် အဝဲလဲၤဝဲဒၣ်တုၤဝဲဒၣ်လၢကစီၤပၤအနိၣ်အကၠီၤကပီၤကပၤလံနၤဧၢ. ဘီသိဝံနါတဒုန့ၣ် ဟးလူၤဃုအ့ၣ်ဝဲဒၣ်ပှၤကညီနီၤ. ဒီးဖဲန့ၣ်ဘျီဒုန့ၣ်ဒီး ဘီသိဝံနါတဒုန့ၣ် လဲၤဝဲဒၣ်လၢကစီၤပၤအနိၣ်အကၠီၤဘျီဒုန့ၣ်ဒီး ဖဲန့ၣ် အဝဲလဲၤကွၢ်ဝဲဒၣ်လၢကစီၤပၤအနိၣ်ကၠီၤကပီၤကပၤန့ၣ် ထံၣ်ဝဲဒၣ်ပှၤသုးဖိသ့ၣ်တဖၣ်န့ၣ် အိၣ်ခိးတၢ်ဒီးဘီဒီးနးနၤ. ဒီးဖဲန့ၣ်ဘျီဒီး ဘီသိဝံနါတဒုန့ၣ် လဲၤသုးဘူးလိာ်သးတကဲးတကဲးနီၤ. သုးဘူးလိာ်သးလၢဘူးလိာ်လံဧါ တၢခံသၢကဘျါကယါလီၤန့ၣ်နီၤ ဘီသိဝံနါတဒုန့ၣ် လဲၤဖုဃီၤအ့ၣ်ဝဲဒၣ်ကစီၤပၤပှၤသုးမုၢ်သံၣ်ဘိလၢခိးတၢ်တြဲၤကပၤဖဲကစီၤပၤအနိၣ်ကၠီၤကပၤသ့ၣ်တဖၣ်န့ၣ် လူၤဖုအ့ၣ်ဝဲဒၣ်ညါ. လၢဖုအ့ၣ်ဝဲဒၣ်ထံဃီ ပှၤသုးဖိကျါန့ၣ် ကိးပသူကိးပလီၢ်လီၢ်လီၤန့ၣ်န့ၣ် တဲဝဲဒၣ်ဝ့ၢ် ဘီသိဝံနါဟဲဃီၤလံ ဘီသိဝံနါဟဲဃီၤလံနီၤ. ဒီးဖဲန့ၣ်ဘျီဒီး ပကတဲကစီၤပၤပှၤသုးမုၢ်သံၣ်ဘိကျါန့ၣ် တဲလိာ်သး ဘီသိဝံနါဟဲလီၤဒီး ဘီသိဝံနါတဒုန့ၣ်ချ့က့နၤနီၤ. ဖုအ့ၣ်ဒၣ်ပှၤကညီတဂၤဝံၤတဂၤ တဂၤဝံၤတဂၤနီၤ. ဒီးပကတဲဖဲန့ၣ်န့ၣ်နီၤ ဘီသိဝံနါတဒုန့ၣ် အဝဲဖုအ့ၣ်ပှၤကညီနာ်က့သ့ၣ်န့ၣ် တမ့ၢ်လၢ အ့ၣ်အီၣ်ဝဲဘၣ်နီၤ, အဝဲဖုအ့ၣ်ဘၣ်ဒိက့ၤဝဲဒၣ်ပှၤကညီတဂၤန့ၣ် လူၤအ့ၣ်ဝဲဒၣ်ထဲပှၤကညီအခိၣ်သၣ်ဃံယၤအကိာ်ဘိ အ့ၣ်ဝဲဒၣ်တဂၤဝံၤတဂၤ တဂၤဝံၤတဂၤနီၤ. ဒီးပမ့ၢ်ဘၣ်တဲဖဲန့ၣ်န့ၣ်နီၤ ကစီၤပၤအပျဲၢ်ဒီးဘီသိဝံနါန့ၣ် ကဲထီၣ်ဝဲဒၣ်တၢ်ဒုးတၢ်ယၤဖးဒိၣ်လၢကစီၤပၤအနိၣ်အကၠီၤတၢ်လီၢ်န့ၣ်. ဒီးဖဲန့ၣ်ဘျီဒီး ပကတဲဘီသိဝံနါတဒုန့ၣ် ဖုညိအ့ၣ်ဝဲဒၣ်ပှၤကညီတဂၤဝံၤတဂၤ လ့ၣ်န့ၣ်တဂၤ လ့ၣ်တဂၤဒီး ပှၤဒီဒီးပှၤဒီတချုး ပှၤခးဒီးချံဒီးပှၤခးဒီး ပကတဲတအါယၤနီၤ ပှၤဘၣ်ယိၣ်လၢကဖျိးဘၣ်ဒီးလၢပှၤခူပှၤကညီလၢအဂၤ. ဒီးဖဲန့ၣ်ဘျီဒီး ပကတဲဘီသိဝံနါတဒုန့ၣ် ဝၢ်လီၤဝဲဒၣ်လၢကစီၤပၤအနိၣ်အကၠီၤန့ၣ် ဖုအ့ၣ်ဝဲဒၣ်ကစီၤပၤအပျဲၢ်တဂၤဝံၤတဂၤ တဂၤဝံၤတဂၤ. မ့ၢ်တဖျါန့ၣ် ကစီၤပၤန့ၣ်ဒီးကအိၣ်ဝဲဒၣ်လၢအနိၣ်အကၠီၤပူၤန့ၣ်ဒီး ကွၢ်လီၤဝဲဒၣ်ဝံၤ ဒီးဘီသိဝံနါတဒုတပြံဒၣ်တဒုမး, ဘီသိဝံနါတဒုဖျဲၣ်ရၤလ့ၣ်ချ့ရၤလ့ၣ် ဟးဖုအ့ၣ်ညီမးပှၤသုးဖိတဂၤဝံၤတဂၤ တဂၤဝံၤတဂၤနီၤ. ဒီးဖဲန့ၣ်ဘျီဒီးလၢအပှၤသုးဖိအကျါတဂၤန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, အန့ၣ်ကစၢ်စီၤပၤနထံၣ်လံဧါ, ပတဲနၤလံလၢအခီၣ်ထံးန့ၣ် ဘီသိဝံနါတဒုဒုဆူၣ်မး ကစၢ်စီၤပၤ. အဃိသတးန့ၣ်န့ၣ် ဘီသိဝံနါတဒုဒု ပဒုးအီၤကလီကလးတနၢၤဘၣ်. နကွၢ်ဝဲလၢတၢ်မဲာ်ညါန့ၣ် နပှၤသုးမုၢ်သံၣ်ဘိဘၣ်ဒိဘၣ်ထံးဒီဒူၣ်ဒီဂီၢ်လံ ဘီသိဝံနါတဒုန့ၣ်န့ၣ် လူၤအ့ၣ်လူၤပှီၤအီၤန့ၣ်. ဒီးကစီၤပၤန့ၣ်အိၣ်လၢအနိၣ်ကၠီၤလၢတၢ်ဖီခိၣ်န့ၣ် ကွၢ်ကၠိလီၤဝဲဒၣ်လၢအနိၣ်ကၠီၤတၢ်ဖီလာ်န့ၣ် အပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဒိဘၣ်ထံးကိးပသူကိးပလီၢ်ဒုးလီၤဝဲဒၣ်သးဒီးဘီသိဝံနါတဒုန့ၣ်နီၤ. နာ်သက့ခီဒုန့ၣ်န့ၣ် ပှၤသုးဖိသ့ၣ်တဖၣ်န့ၣ်န့ၣ် ဒုးဝဲဒၣ်ဘီသိဝံနါတဒုန့ၣ် တနၢၤနီတစဲးဘၣ်နီၤ. ဒီးတုၤလၢဘီသိဝံနါတဒုန့ၣ် အဝဲလူၤဖုအ့ၣ်ဝဲဒၣ်ကစီၤပၤအပှၤသုးမုၢ်သံၣ်ဘိဘၣ်တိၢ်ဘၣ်ထံးအါထီၣ်အါထီၣ်တုၤလၢအ့ၣ်ဝဲဘျဲလီၤန့ၣ်န့ၣ်နီၤ, လီၢ်ခံကတၢၢ်န့ၣ် က့ၤအ့ၣ်ကၠီၤက့ၤဝဲဒၣ်ကစီၤပၤအပှၤသုးဖိတဂၤလီၤဒီးက့ၤလီၤန့ၣ် လီၤမၢ်နီၤ, ပှၤလူၤက့ၤတချုးလၢၤ ဒီးဖဲန့ၣ်ဘျီဒီး ပကတဲတုၤလၢဘီသိဝံနါတဒုန့ၣ် က့ၤအ့ၣ်ကၠီၤဝဲဒၣ်ကစီၤပၤအပျဲၢ်တဂၤဝံၤအလီၢ်ခံဘျီန့ၣ်နီၤ, ဘီသိဝံနါတဒုန့ၣ် က့ၤကၠီၤအီၣ်က့ၤဝဲဒၣ်ကစီၤပၤအပျဲၢ်တဂၤနီၤ. ဒီးဖဲန့ၣ်ဘျီဒီး ပှၤသုးဖိလၢအိၣ်တ့ၢ်က့ၤဝဲဒၣ်လၢကစီၤပၤအနူၢ်ကၠီၤတဖၣ်န့ၣ် ဘၣ်ဒိဘၣ်ထံး အမ့ၢ်သံအဘၣ်ဒိနးနးကလဲာ်အိၣ်ဝဲဒၣ်ဒီဒူၣ်ဒီဂီၢ်. ဒီးဖဲန့ၣ်ဘျီဒီး လၢကစီၤပၤအပျဲၢ်အသုးကျါလၢအခိၣ်ဒိၣ်ကတၢၢ်တဂၤန့ၣ်န့ၣ်နီၤ, ဟဲက့ၤဝဲဒၣ်လၢကစီၤပၤအဃၢၤလီၤဒီးတဲန့ၢ်ကစီၤပၤန့ၣ်, ကစၢ်စီၤပၤဧၢ, ဘီသိၣ်တဒုဒုး တမ့ၢ်ဘီသိၣ်ကလီကလးဘီသိၣ်ယိယိဘၣ်, မ့ၢ်ဘီသိၣ်တဒုလၢဘီသိၣ်ဝံနါ ဘီသိၣ်လၢအိၣ်ဒီးတၢ်စိတၢ်ကမီၤဖးဒိၣ်တဒုညါ, ပခးအီၤဒီးပခးတချုးဘၣ်, ပကျီအီၤဒီးပကျီတချုးဘၣ်, ဘီသိၣ်တဒုဖးဖျဲၣ်ဖးချ့ညါ. အဃိသတးန့ၣ်န့ၣ် ကစၢ်စီၤပၤဧၢ, ဘီသိၣ်ဝံနါတဒုဒုး ပဒုးအီၤတနၢၤလၢၤဘၣ်, မ့ၢ်ပကဘၣ်မၤက့ၤလၢကျဲဒ်လဲၣ်. ဘီသိၣ်ဝံနါတဒု ပဒုးအီၤမ့ၢ်တနၢၤ ပမၤသံအီၤမ့ၢ်တန့ၢ်ဘၣ်ဒီး ပထံပကီၢ်ပပှၤထံဖိကီၢ်ဖိကမျၢၢ်သ့ၣ်တဖၣ် တအိၣ်ဘၣ်တၢ်မုာ်နီတဂၤလၢၤဘၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အပှၤသုးဖိလၢအခိၣ်ဒိၣ်ကတၢၢ်ကျါတဂၤန့ၣ်, တၢ်ဝဲဒုးယကဘၣ်ရဲၣ်ကျဲၤလၢအဂ့ၤကတၢၢ်လီၤ. ဒ်ယမ့ၢ်ကစီၤပၤတဂၤအသိးဒီး ဒ်သိးလၢယထံဖိကီၢ်ဖိသုတဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်သံတၢ်ပှၢ်တဂ့ၤအဂီၢ်န့ၣ်, ယမူယဒါအိၣ်လၢယကဘၣ်ရဲၣ်ကျဲၤလီၤ. အဃိန့ၣ်န့ၣ်နီၤ, စးထီၣ်တနံၤဒီးဆူညါန့ၣ် ယကဘၣ်ဘူးဘၣ်ရၤလီၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤလၢထံလီၢ်ကီၢ်ပူၤဒီတဘ့ၣ်လၢဘၣ်ထွဲဘၣ်ဃးဝဲဒၣ်ဒီး မ့ၢ်မတၤတဂၤလၢလဲၤလူၤဃုမၤသံဘီၣ်သိၣ်တဒုန့ၢ်တဂၤလဲၣ်န့ၣ် ယခ့ၣ်ဒုးတ့ဒုးဖျီဒီးယဖိမုၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲစးထီၣ်ဘူးဘၣ်သ့ၣ်ညါလီၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအထံလီၢ်ကီၢ်ပူၤဒီတဘ့ၣ် ပှၤတဂၤလၢ်လၢ်လၢ လဲၤဃုမၤသံဝဲဒၣ်ဘီၣ်သိၣ်ဝံနါတဒုမ့ၢ်န့ၢ်တဂၤန့ၣ်, ယကဒုးတ့ဒုးဖျီဒီးယဖိမုၣ်လီၤ. ယဖိမုၣ်အိၣ်မုၣ်ကနီၤဝဲဒၣ်သၢဂၤ. ဒီးဖဲန့ၣ်ဘျီဒီး ကစီၤပၤန့ၣ်တုၤလၢအဝဲရၤလီၤဝဲဒၣ်တၢ်ကလုၢ်တၢ်ကစီၣ်ယါန့ၣ်ဘျီန့ၣ်နီၤ, ပှၤပိာ်တၢၢ်ပိာ်ခွါလၢ ပကတဲအကဲဝဲဒၣ်သုးလၢဒုးတၢ်ဖျဲးအိၣ်တနီၤဒီး ကဲဝဲဒၣ်ပှၤလၢဒုးတၢ်ဖျဲးဖျဲး ပှၤပိာ်ခွါလၢဘၣ်ဒုၣ်ဘၣ်ဒ့သ့ၣ်တဖၣ်န့ၣ် ဟဲပာ်ဖျါထီၣ်သးဒီဒူၣ်လၢကစီၤပၤအမဲာ်ညါန့ၣ်, ဒီးပှၤပိာ်ခွါသ့ၣ်တဖၣ်န့ၣ် ဟဲတဂၤန့ၣ် ဒုၣ်ဒ့တီးဂ့ၤမးနၤနီၤ, ဟဲတဂၤန့ၣ် ကၠီၤဝဲဒၣ်ဒီးချံၣ်ဒီးဘီဒီးနး, ဒီးတုၤလၢဟဲတုၤဝဲဒၣ်လၢကစီၤပၤအနူၢ်ကၠီၤဘျီန့ၣ်ဒီး ပကတဲပှၤပိာ်ခွါသ့ၣ်တဖၣ်န့ၣ် ဟဲဒ်သိးဝဲဒၣ်လၢ ကလဲၤဃုဒုးဝဲဒၣ်ဘီၣ်သိၣ်ဝံနါတဒုန့ၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲပှၤတကျါန့ၣ် တုၤလၢဟဲဘျီန့ၣ်န့ၣ်နီၤ အဝဲသ့ၣ်ပာ်လီၤသးလၢ ကလဲၤဃုဒုးဝဲဒၣ်ဘီၣ်သိၣ်ဝံနါတဒုန့ၣ်လီၤ. ဒ်သိးလၢကန့ၢ်ဘၣ်စီၤပၤဖိမုၣ်အဂီၢ်ဒီး ကလဲၤဒုးပၠးဝဲဘီၣ်သိၣ်ဝံနါတဒုန့ၣ် ထံၣ်မ့ၢ်အိၣ်တၢ်လီၢ်ဖဲလဲၣ်. ဒီးဖဲန့ၣ်ဘျီဒီး ပကတဲပှၤပိာ်ခွါတကျါန့ၣ် တုၤလၢဟဲတုၤဝဲဒၣ်ကစီၤပၤအနူၢ်ကၠီၤဘျီန့ၣ်နီၤ ကစီၤပၤန့ၣ်တဲလီၤဝဲဒၣ်အဝဲသ့ၣ်န့ၣ်, နသုပိာ်ခွါတကျါအံၤန့ၣ်နီၤ, ဒ်ယဘိးဘၣ်ရၤလီၤတၢ်ကစီၣ်လၢထံလီၢ်ကီၢ်ပူၤ မ့ၢ်မတၤတဂၤလၢလဲၤဃုမၤသံဝဲဒၣ်ဘီၣ်သိၣ်ဝံနါန့ၢ်တဂၤလၢ တဂၤလဲၣ်န့ၣ် ယကဒုးတ့ဒုးဖျီဒီးယဖိမုၣ်အဃိသတးန့ၣ် ခဲန့ၣ်သုဟဲပာ်ဖျါလီၤသုသး လၢနသုကျါတဂၤဂၤ ပှၤတဂၤဂၤလၢလဲၤဃုမၤသံက့ၤဘီၣ်သိၣ်ဝံနါတဒုန့ၣ်မ့ၢ်န့ၢ်န့ၣ် ယခ့ၣ်ဒုးတ့ဒုးဖျီဒီးယဖိမုၣ်လီၤ. ဒီးဖဲန့ၣ်ဘျီဒီးပှၤပိာ်ခွါကျါန့ၣ် ဟဲညါနီၤလၢအဂၤ 20 30 န့ၣ်, ဒီးဖဲန့ၣ်ဘျီဒီးပှၤပိာ်ခွါကျါန့ၣ် ဟဲန့ၣ်တဂၤဂၤန့ၣ် ကၠီၤဒီးဘီဒီးနးဘျီန့ၣ်ဒီး တုၤလၢကစီၤပၤတဲလီၤဝဲသ့ၣ်တၢ်ကတိၤယါန့ၣ်ဝံၤဘျီန့ၣ် တၢ်တဝီညါန့ၣ်နီၤ ကစီၤပၤန့ၣ်တဲန့ၢ်ဝဲသ့ၣ်ကဲ, ခဲဒုး ပိၢ်လီၤတဲလီၤတၢ်, ယဟ့ၣ်လီၤတၢ်အၢၣ်လီၤဒီးနသုဝံၤလံလၢထံလီၢ်ကီၢ်ပူၤဒီတဘ့ၣ်လၢထံကီၢ်ဒီတဘ့ၣ်န့ၣ်နီၤ ယဟ့ၣ်လီၤယတၢ်ကလုၢ်ဝံၤလံအဃိသတးန့ၣ်န့ၣ်, ခဲကနံၣ်န့ၣ် နသုပိာ်ခွါသ့ၣ်တဖၣ်န့ၣ် သုဟးဃုဝဲဘီၣ်သိၣ်ဝံနါတဒုန့ၣ်ဒံး, သုလဲၤလူၤဃုမၤသံဘီၣ်သိၣ်ဝံနါတဒုန့ၣ်မ့ၢ်န့ၢ်န့ၣ်န့ၣ် ဟဲက့ၤကၠီၤန့ၢ်က့ၤယၤနီၤ. ဖဲန့ၣ်ဘျီဒီးပှၤပိာ်ခွါကျါန့ၣ် တုၤလၢကစီၤပၤတဲလီၤဝဲသ့ၣ်ယါန့ၣ်ဝံၤလီၤဒီး အသုသ့ၣ်ဝါထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ်, အသုသ့ၣ်ဝါထီၣ်ဝဲဒၣ်လၢပှၢ်ဖးဒိၣ်ပူၤလီၤန့ၣ် လဲၤလူၤဃုဝဲဒၣ်ဘီၣ်သိၣ်ဝံနါနၤနီၤ. ဒီးပကတဲပှၤပိာ်ခွါသ့ၣ်တဖၣ်အံၤန့ၣ် လဲၤလူၤဃုဝဲဒၣ်ဘီၣ်သိၣ်ဝံနါလၢပှၢ်ဖးဒိၣ်ပူၤလီၤဒီး မ့ၢ်တၢ်တဝီညါန့ၣ်န့ၣ်နီၤ ဘီၣ်သိၣ်ဝံနါတဒုန့ၣ် သ့ၣ်ညါဝဲလံနၤဧၢနီၤ. ပှၤကညီသ့ၣ်တဖၣ်န့ၣ် ဟဲလူၤဃုမၤသံအီၤလၢပှၢ်ဖးဒိၣ်ပူၤ နာ်သက့ခီဒုန့ၣ်န့ၣ် ဘီၣ်သိၣ်ဝံနါတဒုန့ၣ်ဒုးတပျံၤတၢ်နီတစဲးဘၣ် အဝဲသးခုတၢ်ဃီနီၤ. အဝဲသးခုဝဲလၢ အထံအီၣ်ဘၣ်အဆၣ်အီၣ်တၢ်ဟဲလၢပှၢ်ပူၤအဃိသတးန့ၣ်န့ၣ် ဒွးဝဲဒၣ်လၢ မ့ၢ်ပှၤကညီတရၢၢ်ဒုး ကဘၣ်ကဲထီၣ်ယဆၣ်အီၣ်ကိးဂၤဒဲးလဲၣ်. နသုအိၣ်လၢနသုလီၢ်တသ့ဒီး နသုဘၣ်သးဟဲဃုသံလၢပှၢ်ဖးဒိၣ်ပူၤဒုး ဟဲတထံၣ်ဧၢနီၤ. သဘီသိဝံနၢ်တဒုန့ၣ် အိၣ်လၢပှၢ်ဖးဒိၣ်ပူၤန့ၣ် နၢဘၣ်ပှၤကညီကၠိလံနီၤ. ဖဲန့ၣ်လီၤန့ၣ် ဘီသိဝံနၢ်တဒုန့ၣ် ပာ်လီၤသးအါလၢ်လၢ်နီၤ. မ့ၢ်တၢ်တဝီညါဒုး တၢ်နၢလၢခံသီပှၤသီ တၢ်နၢလၢတၢ်အီၣ်ဝံၣ်အီၣ်ဘဲဒုးမၤဝဲနီတထံၣ် ဒီးဖဲန့ၣ်ဘျီဒီး ပကတဲဝဲပိာ်ခွါကျါန့ၣ် ဝၢ်လီၤဝဲဒၣ်လၢပှၢ်ဖးဒိၣ်ပူၤန့ၣ် တဲလီၤသး, ပှၤ မ့ၢ်တၢ်တဝီညါဒုး တိဝဲဘီသိဝံနၢ်တထံၣ်နၤ, မ့ၢ်တိဒုးယကမၤသံတထံၣ်, ယမၤသံမ့ၢ်န့ၢ်ဒုး ယကန့ၢ်ဘၣ်ကစီၤပၤဖိမုၣ်နၤ. ဒီးမ့မ့ၢ်လၢအဂၤတကျါန့ၣ်ဟီဒီးတဲလီၤသး, မၤဝဲလၢယၤတထံၣ် ဘီသိဝံနၢ်တဒု ယဘၣ်သးထံၣ်မးသးနီတဘျီ, မ့ၢ်တိလၢယၤဒုး ယကမၤသံယကစ့ယၤတဘျီဃီလဲၣ်. ဒီးဖဲန့ၣ်ဘျီဒီး ပကတဲဝဲပိာ်ခွါတကျါန့ၣ် လဲၤဝၢ်လီၤဝဲဒၣ်လၢပှၢ်ဖးဒိၣ်ပူၤန့ၣ် တဂၤလၢကလံၤပိာ်ဆူလီၤမးဆူလီၤက့ၤလီၤ. ဒီးသုသ့ၣ်လဲၤဝၢ်နုာ်ဝဲဒၣ်လၢပှၢ်ဖးဒိၣ်ဖးယီၤပူၤလီၤဒီး ပကတဲလဲၤလူၤဃုဝဲဒၣ်ဘီသိဝံနၢ်န့ၣ် လဲၤလဲၤလဲၤလီၤဒီး သုသ့ၣ်လဲၤဒၣ်န့ၣ် ဘူးလီၤဝဲဒၣ်လၢဘီသိဝံနၢ်အိၣ်တၢ်လီၢ်ဘျီန့ၣ်န့ၣ်နီၤ. ဖဲန့ၣ် ဘီသိဝံနၢ်တဒုန့ၣ် ထံၣ်ဝဲဒၣ်လံနၤဧၢနီၤ, ပှၤပိာ်ခွါတဝီဟဲကၠီၤဝဲဒၣ်ဒီးဘီဒီးနး ဟဲပိာ်လီၤသးခံအိၣ်ဂၤ 20 30, ဘီသိဝံနၢ်န့ၣ်အိၣ်လၢတဃာ်လၢ်န့ၣ် ကွၢ်ဝဲဒၣ်, မ့ၢ်နပှၤတရဲၣ်ဒုး ကဟဲဃုမၤသံယၤမး, ကဘၣ်ကဲထီၣ်ယဆၣ်အီၣ်ကိးဂၤဒဲးလီၤဘၣ်တရဲၣ် တပျဲက့ၤအီၤလၢၤဘၣ်. ဒီးဖဲန့ၣ်ဘျီဒီးတုၤလၢပှၤကညီကျါန့ၣ် ဟဲဒီး သုးဘူးလိာ်သးဘူးထီၣ်ဘူးထီၣ်ဘူးထီၣ်ဝဲဒၣ်လၢဘီသိဝံနၢ်အိၣ်ဘျီန့ၣ်နီၤ, တခံသၢကပျၢ်ကယၢ်န့ၣ် ဘီသိဝံနၢ်တဒုန့ၣ် တဖှိဝဲဒၣ်ပှၤကညီလၢဟဲလူၤဃုမၤသံအီၤတဖၣ်န့ၣ်နီၤ. ဘီသိဝံနၢ်တဖှိအ့ၣ်ဝဲဒၣ်ပှၤကညီကျါန့ၣ် တဂၤဝံၤတဂၤ တဂၤဝံၤတဂၤ မ့ၢ်တုၤလၢဘီသိဝံနၢ်တဖှိအ့ၣ်ဝဲဒၣ်ပှၤတကျါဘျီန့ၣ်နီၤ, မ့ၢ်ပှၤတကျါန့ၣ် ဖုးဘၣ်သးကိးပသူကိးပလီဝဲ, ဘီသိဝံနၢ်တဖှိအ့ၣ်ပှၤကညီလံလံ. ဒီးဖဲန့ၣ်ဘျီဒီးဘီသိဝံနၢ်တဒုန့ၣ် တုၤလၢတဖှိအ့ၣ်ပှၤကညီလီၤဒီး ပှၤတဖၣ်န့ၣ်နာ်က့သ့ၣ်ကလူၤကျီဝဲဒၣ်ဘီသိဝံနၢ်နီၤ. လၢကကျီဝဲဒၣ်ဒီးဘီသိဝံနၢ်ညိးလၢန့ၣ်တထံၣ် လၢတထံၣ်နီၤ ကျီဝဲဒၣ်တချုးနီၤ. ဒီးဖဲန့ၣ်ဘျီဒီး ပကတဲပှၤပိာ်ခွါကျါန့ၣ် ဘီသိဝံနၢ်အ့ၣ်ဝဲဒၣ်အဝဲသ့ၣ်န့ၣ် ချုးလၢထီၣ်ဘးနွံဂၤဃိးဂၤ အဂၤလၢ 10 ဘျီဒီး သုသ့ၣ်တဲလိာ်သး, ဝ့ၢ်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  သမူသကိး ခွါခွါ, ဘီသိဝံနၢ်တဒုအံၤဖျဲၣ်ချ့တၢ်လံလံ ပှၤဘၣ်ဒိအိၣ်နွံဂၤဃိးဂၤလံဒီး, တၢ်အံၤဒုးကဲလီၤလၢပျၢၤလီၤ မ့ၢ်ဘၣ်ဂုာ်ခံလီၤဧါသု. ဒီးလၢန့ၣ်ကျါဟီဒီး တဲလိာ်သးဒီး တၢ်အံၤမ့ၢ်ဘၣ်မၤကၢ်လီၤ ဘၣ်ဂုာ်ခံလီၤ ဘၣ်ဒီးတၢ်အံၤဒုးတကဲထီၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် ပှၤတကျါန့ၣ် တုၤလၢအသမူသကိးဘၣ်ဒိထီၣ်ဘးလၢနွံဂၤဃိးဂၤဒီး 10 ဘျီဒီး သုသ့ၣ်တဲလိာ်သးကဲဂုာ်ခံဂုာ်ခံနီၤ. ဒီးဖဲန့ၣ်န့ၣ် ဘီသိဝံနၢ်တဒုန့ၣ် အ့ၣ်ဝဲဒၣ်ပှၤကညီတဂၤဝံၤတဂၤ တဂၤဝံၤတဂၤဝံၤလီၤန့ၣ်လၢ အ့ၣ်ဝဲဒၣ်လီၢ်ခံကတၢၢ်တဂၤလီၤဒီး အ့ၣ်စံၣ်ကၠီၤက့ၤဝဲဒၣ် ကၠီၤက့ၤဝဲဒၣ်လၢပှၢ်ဖးဒိၣ်ပူၤလီၤဒီးလီၤမၢ်စၢၤလီၤ. ဒီးဖဲန့ၣ်ဘျီန့ၣ် ပှၤကညီလၢဘီသိအ့ၣ်ဘၣ်ဒိအီၤသ့ၣ်တဖၣ်န့ၣ်နီၤ ဟဲက့ၤဝဲဒၣ်တူၢ်ကျံၢ်တူၢ်ကျဲတနီၤနီၤ ဘၣ်ကိးနီၤန့ၣ် မဲာ်သၣ်ညါ စုညါ ကပၤညါနီၤ ချၢဃံညါ အိၣ်ထဲဘၣ်ဒိဘၣ်ထံး သွံၣ်လီၤပှီၤယံၤလီၤပျံၤလီၤဖုးလဲၤလဲၤလီၤ. ဒီးဖဲန့ၣ်ဘျီဒီး ပကတဲပှၤကညီလၢ အဘၣ်ဒိတဖၣ်ဒီးဘၣ်ဒိ ပှၤလၢအသံတ့ၢ်တဖၣ်ဒီးသံတ့ၢ်လီၤနၤနီၤ. ဒီးဖဲန့ၣ်ဘျီန့ၣ် ပှၤတကျါန့ၣ် ပကတဲ တဲလိာ်သး, ပှၤ မ့ၢ်ဘီသိဝံနၢ်တဒုဒုဒု ကဲထီၣ်လၢၤဘၣ်နၤ မၤဘူးတဘူးလၢၤဘၣ် ဘီသိဝံနၢ်တဒုဒု လီၤပျံၤလီၤဖုးလံ. ပမၤဘူးတဘူးလၢၤဘၣ် အဝဲဒုးအိၣ်တီၢ်က့ၤလၢပကဘၣ်ဟ့ၣ်ဆူၣ်လီၤ. ပှၤဂုၤပှၤဂၤမ့ၢ်ဘၣ်သးဟဲ ဒုးဟဲခီ မ့ၢ်ဝဲဒၣ်ဒုးပမၤဘူးတဘူးလၢၤဘၣ်နီၤ. ဒီးပမ့ၢ်တဲက့ၤလၢလီၢ်ခံကတၢၢ်န့ၣ် ပှၤပိာ်ခွါအဂၤ 20 30 န့ၣ် သံက့ၤတနီၤဘၣ်ဒိတနီၤလီၤဒီး သုသ့ၣ်က့ၤပုၢ်က့ၤယီၤလိာ်သးဒီး က့ၤက့ၤဝဲဒၣ်လၢအခူသဝီလၢအတၢ်လီၢ်တၢ်ကျဲနီၤ. ဒီးတုၤလၢအသုသ့ၣ်က့ၤတုၤလီၤန့ၣ်န့ၣ်နီၤ လၢအကျါအဂၤ 10 န့ၣ် လဲၤက့ၤဝဲဒၣ်လၢကစီၤပၤအနူၢ်ကၠီၤနၤ. လဲၤဝဲဒၣ်လၢကစီၤပၤအနူၢ်ကၠီၤဘျီန့ၣ်ဒီး ကစီၤပၤန့ၣ်အိၣ်ခိးလီၤအဝဲသ့ၣ်ခိၣ်, ဒီးဖလီၢ်သုဒၣ်အံၤ, နသုလဲၤလူၤဃုမၤသံဘီသိဝံနၢ် နသုဟဲက့ၤက့ၤအဂၤ 10 လၢအဂၤတဖၣ်န့ၣ် တဟဲက့ၤပၢၢ်လီၤဒံးဧါ. ဒီးပှၤတကျါန့ၣ်ဟီဒီးတဲဘၣ်န့ၢ်ဝဲဒၣ်ကစီၤပၤန့ၣ် ပှၤအဂၤ 10 န့ၣ်, ကစၢ်စီၤပၤဧၢ, မ့ၢ်ဘီသိဝံနၢ်တဒုဒု ပဒုးတနၢၤဘၣ်, မၤတပ့ၢ်ဘၣ် ဘီသိဝံနၢ်တဒုဒု, ဘီသိဝံနၢ်တဒုအဂံၢ်အီၤဒီးဆူၣ်, အချ့အီၤဒီးချ့, အအ့ၣ်ဒၣ်အီၤဒီးဖးဖျဲၣ်ညါ, ပလဲၤတၢ်လၢပသမူသကိးအကျါန့ၣ် ပှၤသံအီၤဒီးအိၣ်ဘၣ်ဒိအီၤဒီးအိၣ်လၢအကျါတဂၤန့ၣ်န့ၣ် ဘီသိက့ၤအ့ၣ်ကၠီၤပယၤနီၢ်ကၢၢ်လိၤဒံးခဲန့ၣ်, အဃိသတးန့ၣ် ကစၢ်စီၤပၤဧၢ, ပမၤတနၢၤဘၣ်ဝဲဒၣ်ဒုး, ပှၤဂုၤပှၤဂၤလၢမ့ၢ်ဘၣ်သးလဲၤဒုးဒုးလဲၤဒုးဒၣ်ဘၣ်, မ့ၢ်ဝဲဒၣ်ဒုးပတလဲၤဒုးလၢၤဘၣ်နီၤ, ပကဟ့ၣ်အဆူဝဲလီၤ. ဖဲန့ၣ်ဘျီဒီးကစီၤပၤန့ၣ် ကွၢ်ဃီၤဝဲဒၣ် ပှၤဂၤ 10 န့ၣ်, ဒီးနသုတၢ်အံၤဒီးယဆိကမိၣ်သးလၢနသုတကျးကဟဲမၤမုာ်မၤနီၢ်တၢ်, နသုတၢ်အံၤနသုဟဲမၤတၢ်တကဲထီၣ်, သုတၢ်ဒုးမ့ၢ်တကဲထီၣ်လၢၤဘၣ်ဒုးကဘၣ်ဟးဃုကိးဒီးပှၤကညီလၢအဂုၤအဂၤလီၤ. နသုက့ၤဒီးနသုမ့ၢ်ထံၣ်ပှၤခူပှၤကညီလၢမ့ၢ်ဘၣ်သးလီၤကီယဖိမုၣ်န့ၣ် တဲနၢ်ဟူအီၤဒံး, တဲဘၣ်အဝဲသ့ၣ်လၢမ့ၢ်လဲၤဒုးဘီသိဝံနၢ်တဒုန့ၣ် မ့ၢ်န့ၢ်န့ၣ် ယကဟ့ၣ်အီၤလၢယဖိမုၣ်, ယဖိမုၣ်အိၣ်သၢဂၤညါ ကွၢ်လၢမ့ၢ်လီၤကီဝဲတဂၤဂၤန့ၣ် ယကဟ့ၣ်လီၤလီၤ. ဒီးဖဲန့ၣ်ဘျီဒီး ပှၤဂၤ 10 န့ၣ် တကၢလီၢ်ခံဘျီက့ၤနီၤ. ဒီးပှၤဂၤ 10 န့ၣ် တကၢလီၢ်ခံက့ၤဘျီဒီး က့ၤတုၤလၢတၢ်လီၢ်လၢဒီးက့ၤတဲနၢ်ဟူဝဲဒၣ်ပှၤကညီလၢအဂုၤအဂၤန့ၣ်, မ့ၢ်ပှၤအိၣ်တဂၤဂၤယါနီၤ, လၢမ့ၢ်လီၤကီကစီၤပၤအဖိမုၣ်န့ၣ်န့ၣ်, ကဘၣ်လဲၤဒုးဝဲဒၣ်ဘီၣ်သိၣ်ဝံနါတဒုန့ၣ် တုၤလၢအနၢလီၤ. ဘီၣ်သိၣ်ဝံနါတဒုန့ၣ် ပှၤလဲၤဒုးမၤသံအီၤမ့ၢ်န့ၣ်န့ၣ် ကစီၤပၤကဟ့ၣ်ဒုးတ့ဒုးဖျီဒီးအဖိမုၣ်နၤ. အဃိသတးန့ၣ်ဒီး ပှၤလၢမ့ၢ်သူၣ်စဲသးစဲစ့ၣ်ဝံၤစါမ့ၢ်အိၣ်ဒုးလဲၤသ့လီၤနီၤ. ဒီးတုၤလၢပှၤဂၤ 10 န့ၣ် က့ၤဝဲဒၣ်တုၤလၢတၢ်လီၢ်တၢ်ကျဲ ဟးတဲနၢ်ဟူဘိးဘၣ်သ့ၣ်ညါဘၣ်ပှၤကညီအါထီၣ်အါထီၣ်ဖဲန့ၣ်ဘျီဒီး ပကတဲ ပှၤဖိသၣ်ခွါပိာ်ခွါဖိဒိၣ်လီၢ်သီလၢတၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ် နၢ်ဟူနၤနီၤ. တုၤလၢသုသ့ၣ်နၢ်ဟူလီၤဒီး ပကတဲပှၤပိာ်ခွါတဖုန့ၣ် တဲလီၤသးဝဲ ပှၤတၢ်ကစီၣ်တခါဒုး တၢ်ကစီၣ်မုာ်လီၤမၢ်. ကစီၤပၤဘိးဘၣ်သ့ၣ်ညါလီၤတၢ်ကစီၣ်တခါဒုး လဲၤဒုးဘီၣ်သိၣ်ဝံနါမ့ၢ်နၢၤကန့ၢ်ဘၣ်လၢကစီၤပၤဖိမုၣ်ညါဒီး ဘၣ်မၤနီတထံၣ်ညါနၤခွါဒၣ်. ဒီးပိာ်ခွါဖိကျါန့ၣ် တဲလီၤသးဒီး မ့ၢ်မၤဒီးမၤသ့ မ့ၢ်ဝဲလဲၣ် မ့ၢ်အဝဲဒၣ်ဒီးဟီဒုးဒီးဘူးက့ၤဒီး ဖဲန့ၣ်ဘျီဒီး ပကတဲပှၤပိာ်ခွါဖိလၢတၢ်လီၢ်ဂၤသ့ၣ်တဖၣ်န့ၣ် ပာ်ဖှိၣ်လီၤကဒီးသးနီၤအဂၤ 50 နၤနီၤ. ပှၢ်ဝဲမ့ၢ်ပှၤပိာ်ခွါကျါန့ၣ်ဒုး ဆဲးယီၢ်ပှဲၤပှဲၤနၤ တဂၤဒုးအလိၤဒုးကံၣ်ဃ့ပြးယံၤလီၤ. ဒီးဖဲန့ၣ်ဘျီဒီး ပကတဲပှၤပိာ်ခွါဖိဒိၣ်လီၢ်သီဒိၣ်တုာ်ခိၣ်ပှဲၤ ပာ်ဖှိၣ်လီၤဝဲဒၣ်သး အိၣ်ဝဲဒၣ်အဂၤ 50 ဃၣ်ဃၣ်န့ၣ် ဟဲကၠီၤဝဲဒၣ်ဒီးဘီဒီးနး ဘျီန့ၣ် ဟဲဝဲဒၣ်လၢကစီၤပၤအနူၢ်ကၠီၤတၢ်လီၢ်တၢ်ကျဲန့ၣ် ဒီးတုၤလၢအသုသ့ၣ်ဟဲတုၤဝဲဒၣ်လၢကစီၤပၤအနူၢ်အကၠီၤတၢ်လီၢ်တၢ်ကျဲဘျီန့ၣ်န့ၣ်နီၤ, ဖဲန့ၣ်ဘျီဒီးကစီၤပၤန့ၣ်ကွၢ်ဝဲဒၣ် မၤဒီးလံမၢလၢအသီတဖှဲး မ့ၢ်တၢ်တဖှဲးဒုးအါလီၤဒီးတစဲးနၤနၤ, မ့ၢ်မဟါကတတၢတဖှဲးဒုးပှၤပိာ်ခွါကျါန့ၣ် အိၣ်ဂၤ 30 ဒီး လၢတၢ်တဝီညါတဖှဲး ယကွၢ်ဒုးဘၣ်ဒီးကအိၣ်လၢအဂၤ 40 50 ခိၣ်ဃၢၤနၤ. ဒီးဖဲန့ၣ်ဘျီဒီး ပှၤပိာ်ခွါအဂၤ 50 န့ၣ် ဟဲတုၤဝဲဒၣ်လၢကစီၤပၤအနူၢ်ကၠီၤဘျီဒီး တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ခဲဒုးပနၢ်ဟူတၢ်ကစီၣ်လၢ ပှၤတဲဝဲဒၣ်နတဲလၢ ပှၤတဂၤလၢ်လၢ်လၢ လဲၤဒုးမၤသံဝဲဒၣ်ဘီၣ်သိၣ်ဝံနါမ့ၢ်န့ၢ်န့ၣ် နကဟ့ၣ်လၢနဖိမုၣ်ယါ. အဃိန့ၣ်ဒီး ခဲန့ၣ် ပဝဲပပိာ်ခွါတဖှဲးဒုးပဟဲလံ. မ့ၢ်မတၤတဂၤလၢကလဲၤမၤသံဘီၣ်သိၣ်ဝံနါကန့ၢ်လဲၣ်ဒုးတသ့ၣ်ညါဘၣ်နၤ. ဝဲဒၣ်ဒုးပပာ်လီၤသးလၢပသမူသကိးတဖှဲး ပကလဲၤမၤသံဘီၣ်သိၣ်ဝံနါတဒုန့ၣ်လီၤ. ကစီၤပၤဒီးတဲဘၣ်န့ၢ်ဝဲဒၣ်ပှၤဖိသၣ်ခွါဖိအဂၤ 50 န့ၣ်, ကဲ, မ့မ့ၢ်ကန့ၣ်ခီန့ၣ် နသုမ့ၢ်ပာ်လီၤနသုသးလၢ နသုကလဲၤလူၤဃုမၤသံဘီၣ်သိၣ်ဝံနါတဒုန့ၣ်ခီဒီး ယကတဲဘၣ်နသု, ယကဟ့ၣ်နသုတၢ်အၢၣ်လီၤ. နသုလဲၤဃုမၤသံဘီၣ်သိၣ်ဝံနါတဒုန့ၣ်မ့ၢ်န့ၢ်န့ၣ်န့ၣ် လၢနသုကျါတဂၤဂၤပှၤလၢမၤသံဘီၣ်သိၣ်ဝံနါမ့ၢ်န့ၢ်န့ၣ်, ယကဟ့ၣ်ဒုးတ့ဒုးဖျီဒီးယဖိမုၣ်, ယဖိမုၣ်န့ၣ်အိၣ်သၢဂၤညါနီၤ, ယဖိမုၣ်န့ၣ်အိၣ်သၢဂၤန့ၣ် အမုၣ်ကနီၤသၢဂၤဒဲးလီၤ. ယဖိမုၣ်အိၣ်သၢဂၤ အမုၣ်ကနီၤသၢဂၤဒဲးအဃိသတးန့ၣ်န့ၣ်နီၤ, ကွၢ်လၢသုဘၣ်သးဃုထၢတဂၤဂၤ, ဒီးလၢနသုကျါအံၤန့ၣ် ပှၤလၢလဲၤမၤသံဘီၣ်သိၣ်ဝံနါန့ၢ်န့ၣ် ယကဒုးတ့ဒုးဖျီဒီးယဖိမုၣ်, ဒီးပှၤလၢလဲၤမၤသံဘီၣ်သိၣ်ဝံနါတန့ၢ်ဘၣ်ဆၣ်သနာ်က့သ့ၣ်န့ၣ် နသုသကိးတဖှဲးလဲၤမၤဘီၣ်သိၣ်မ့ၢ်နၢၤန့ၣ် ပှၤလၢအဂၤသ့ၣ်တဖၣ်န့ၣ် ကန့ၢ်ဘၣ်တၢ်ထူးတၢ်တီၤကိးဂၤဒဲးလီၤ. မ့ၢ်ပှၤပိာ်ခွါလၢအဂၤတဖၣ်န့ၣ်ဒုးဟဲဝံၤလံ, သံတနီၤဘၣ်ဒိတနီၤဟ့ၣ်အစုလံ, အိၣ်ထီၣ်က့ၤလၢနသုတဖှဲး ယကခိးကွၢ်ပၠးဝဲတထံၣ်. ပှၢ်ဖဲန့ၣ်ဘျီဒီး ပှၤဖိသၣ်ခွါဖိအဂၤ 50 တဖှဲးန့ၣ် တဲဘၣ်န့ၢ်ဝဲဒၣ်ကစီၤပၤ, မၤထံၣ်သ့ ကစၢ်စီၤပၤ, ပကဝၢ်လီၤလၢပဖှဲးစုတထံၣ်, မ့ၢ်ပဖှဲးစုအဂၤ 50 ဒုဒီး ဘီၣ်သိၣ်တဒုဟီဒုဒီး မၤကွၢ်ပၠးဝဲ. ဖဲန့ၣ်ဘျီဒီး မ့ၢ်ပှၤတကလးန့ၣ် တဲကစီၤပၤယါန့ၣ်ဝံၤလီၤဒီး ကစီၤပၤတဲ okay, မ့မ့ၢ်ကန့ၣ်န့ၣ် ကဲသုလဲၤသ့လံ, သုလဲၤဟီ, သုလဲၤထီၣ်ဝဲလၢကွၢ်ဖးဒိၣ်ပူၤန့ၣ် သုလဲၤလူၤဃုမၤသံဝဲန့ၣ် အဘီၣ်သိၣ်ဝံနါတဒုန့ၣ်ဒံး, သုမၤသံမ့ၢ်န့ၢ်န့ၣ် ဟဲက့ၤလီၤကၠီၤန့ၢ်ဧါ. ဒီးဖဲန့ၣ်ဘျီဒီး ပှၤပိာ်ခွါဖိသၣ်ခွါဖိအဂၤ 50 န့ၣ် ကိးထီၣ်လိာ်သးန့ၣ် ကၠီၤထီၣ်ဒီးဘီဒီးနါလဲၤဝဲဒၣ်လၢကွၢ်ဖးဒိၣ်ဖးယီၤပူၤန့ၣ် ဒီးပကတဲဖဲန့ၣ်ဘျီဒီး အသုသ့ၣ်ပိာ်လီၤဝဲဒၣ်သးခံအဂၤ 50 န့ၣ် လဲၤထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ်, ပှၤကညီအဂၤ 50 န့ၣ် တမ့ၢ်တၢ်စှၤက့ဘၣ်နီၤ. လဲၤထီၣ်ဘျီဒီး အသုသ့ၣ်ဒီမုၣ်ဒီသကိးကျါန့ၣ် တဲလိာ်သး, မ့ၢ်ဘီၣ်သိၣ်ဝံနါတဒုအိၣ်က့ဖဲလဲၣ်, မ့ၢ်အိၣ်န့ၣ် ဟဲပာ်ဖျါလီၤမး မၤအသးနီတထံၣ်နၤ ပကယါဖှိၣ်ဝဲတထံၣ်. ပှၢ်တဂၤဂၤလၢလဲၤထီၣ်ဒီးမုာ်ယုၢ်ယုၢ်လီၤ ပှၤပိာ်ခွါတဖှဲးန့ၣ်, လဲၤထီၣ်ဝဲဒၣ်အသုသ့ၣ်တဖှဲးန့ၣ် လဲၤကၠီၤဝဲဒၣ်ဒီးဒီဒီးဘီဒီးနါန့ၣ် ဟးလူၤဃုဝဲဒၣ်ဘီၣ်သိၣ်ဝံနါန့ၣ် ကိးပသူလီၤလၢကလုၢ်ဖးဒိၣ် ဝဲ ဝဲ, ဘီၣ်သိၣ်ဝံနါအိၣ်ဖဲလဲၣ်, ဘီၣ်သိၣ်ဝံနါအိၣ်ဖဲလဲၣ်, ဘီၣ်သိၣ်ဝံနါလၢအအၢဒူၣ်န့ၣ်အိၣ်ဖဲလဲၣ်, မ့ၢ်အိၣ်န့ၣ်ဟဲပာ်ဖျါလိာ်သးတထံၣ်. ပှၢ်မ့ၢ်တၢ်တဝီညါန့ၣ်ဒုး အသုပိာ်ခွါတဖှဲးန့ၣ်န့ၣ် ဟးဝးထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ် ကိးသီၣ်တထြုးဘၣ်လီၤနၤလီၤလၢပှၢ်ပူၤန့ၣ်. နာ်သက့ခီဒုန့ၣ်န့ၣ် ဘီသိဝံနါတဒုန့ၣ် အိၣ်လၢပှၢ်ဖးဒိၣ်ပူၤန့ၣ် အဝဲမံနၤနီၤ လၢမုၢ်ဆါခီန့ၣ်, အဝဲမံမံမံလီၤဒီးနၢ်ဟူဒၣ်လၢပှၤကညီဟဲကိးပသူကိးပလီၢ်သီၣ်ဝ့ဝါဝ့ဝါလီၤန့ၣ်ဒီး ဘီသိဒုန့ၣ် အဝဲနီၣ်လီၤသး, အဝဲနီၣ်သးလီၤဒု ဝဲမၤသီၣ်လီၤဝဲဒၣ်ကလုၢ် ပှၤတရဲၣ်အံၤန့ၣ် ဟဲဃုယၤလီၤလံမၢ် ပှၤတရဲၣ်, ဘၣ်ဒီးပှၤတရဲၣ်အံၤန့ၣ် အသံဖးမုာ်ညါ အဘၣ်ဒိဖးမုာ်ညါ, မၤတၢ်ဝဲတထံၣ်ဒီး ယမံနီၣ်လိာ်သး ယဟၢဖၢလီၤဘဲ ယကအ့ၣ်ထုးအီၣ်က့ၤ နီၢ်သုသ့ၣ်ညၣ်တဂၤတလိၣ်တဂၤတလိၣ်က့ၤ. ဒီးဖဲန့ၣ်ဘျီဒီး ဘီသိဝံနါတဒုန့ၣ်န့ၣ်နီၤ အဝဲအိၣ်လၢပှၢ်ဖးဒိၣ်နၢ်ဟူဒၣ်ပှၤကညီဟဲဃုကိးသီၣ်လီၤဒီး အဝဲမၤသီၣ်လီၤကလုၢ်လၢပှၢ်ဖးဒိၣ်န့ၣ်ကိးလီၤ ဖဲန့ၣ်တထံၣ်ဘျီန့ၣ် ပှ့ၤ မ့ၢ်ပှၤတဖှဲးန့ၣ် တုၤလၢနၢ်ဟူလီၤဝဲဒၣ်ဘီသိဝံနါကလုၢ်ကိးသီၣ်ဘျီဒု သုသ့ၣ်တဲလိာ်သး, ဝ့ခွါ ဝ့ခွါ, ဘီသိဝံနါတဒုန့ၣ် ကလုၢ်သီၣ်လိၤလၢတၢ်လူၢ်လံတလူၢ်ဟီဒီး လဲၤလူလဲၤလူလဲၤလူ. ဒီးဖဲန့ၣ်ဘျီဒီးပှၤဒီသကိးဖိသၣ်ခွါဖိဂၤ 50 တဖှဲးန့ၣ် လဲၤလူၤဝဲဒၣ်ဘီသိဝံနါကလုၢ်သီၣ်လိၤလၢတၢ်လူၢ်တကပၤန့ၣ်နီၤ. ဒီးဖဲန့ၣ်ဘျီဒီးသုသ့ၣ်ဂၤ 50 န့ၣ် ကိးအီၣ်သးဘျီန့ၣ် လဲၤလူၤတြီၤဝဲဒၣ်ဘီသိဝံနါကလုၢ်သီၣ်လၢတၢ်လူၢ်လံန့ၣ်တပၤလီၤဒီး လဲၤလဲၤလဲၤလီၤန့ၣ်နီၤ. ဖဲလီၤဒီးသုသ့ၣ်လဲၤတုၤလၢကစၢၢ်လူၢ်ဖဲလီၤ ကိးဒၣ်ဝ့ ဘီသိဝံနါ, ဘီသိဝံနါအိၣ်ဖဲလဲၣ်, ဘီသိဝံနါနမ့ၢ်အိၣ်န့ၣ်ဟဲဖုလီၤတဒံး. ဘီသိဝံနါတဒုန့ၣ် အဝဲအိၣ်လၢသ့ၣ်ခံန့ၣ် ကွၢ်လီၤဒၣ်လၢကစၢၢ်လူၢ်ဖီလာ်န့ၣ်ဒီး ပှၤတဖှဲးဟဲထီၣ်တတုၤဒံးမၢ် နသုတဖှဲး, နသုတဖှဲးဟဲထီၣ်မ့ၢ်တုၤခီဒုဒီး နသုကထံၣ်ဘၣ်ယၤဒၣ်ခီ လၢန့ၣ် နဖုဘီသိဝံနါအိၣ်ခိးသုလၢသ့ၣ်ခံ. ဒီးဘီသိဝံနါတဒုန့ၣ် အိၣ်လၢသ့ၣ်ခံန့ၣ် ကွၢ်လီၤတၢ်လၢကစၢၢ်လူၢ်ဖီလာ်န့ၣ် မ့ၢ်ပှၤပိာ်ခွါတဖှဲးန့ၣ် ဟဲထီၣ်လံနၤနီၤ, ဂၤ 40 50 န့ၣ် လၢကစၢၢ်လူၢ်ကပၤန့ၣ် ကိးပသူကိးပလီၢ်လဲၤကူလီၤ. ဒီးပကတဲတုၤလၢပှၤဂၤ 50 ဟဲထီၣ်တုၤဝဲဒၣ်လၢကစၢၢ်လူၢ်ဒီခိၣ်လီၤန့ၣ်နီၤ, ဘီသိဝံနါတဒုန့ၣ် အိၣ်လၢသ့ၣ်ခံန့ၣ် ဖုလီၤလၢဟီၣ်ခိၣ်ဖျၢၣ်လိၤလီၤန့ၣ် တဖိအ့ၣ်ဝဲဒၣ်ပှၤတကျါန့ၣ် တဂၤဝံၤတဂၤ တဂၤဝံၤတဂၤ. မ့ၢ်တုၤလၢဘီသိဝံနါတဒုန့ၣ် တဖိအ့ၣ်ဝဲဒၣ်ပှၤပိာ်ခွါဖိတကျါလီၤန့ၣ် ပှၤပိာ်ခွါဖိကျါန့ၣ် ကိးပသူကိးပလီၢ်ဝ့ ဘီသိဖုအ့ၣ်ပှၤကညီလံ, ကျီကျီကျီ လူၤတီၢ်လူၤတီၢ်နီၤ. ဒီးဖဲန့ၣ်ဘျီဒီး သုသ့ၣ်ကျါန့ၣ် လူၤတီၢ်လူၤကျီဝဲဒၣ်ဘီသိဝံနါတဒုနီၤ. ဒီးအဝဲသ့ၣ်လူၤတီၢ်လူၤကျီဝဲဒၣ်ဘီသိဝံနါတဒုန့ၣ် နာ်သက့သ့ၣ်န့ၣ်နီၤ တီၢ်ဝဲတချုး ကျီဝဲတချုးနီၤ. မ့ၢ်ဘီသိဝံနါတဒုန့ၣ် ပှၤတီၢ်မ့ၢ်တချုးဘၣ်နာ်က့သ့ၣ်န့ၣ် ဖုအ့ၣ်ဝဲဒၣ်ပှၤပိာ်ခွါဖိကျါန့ၣ် တဂၤဝံၤတဂၤ တဂၤဝံၤတဂၤ အ့ၣ်ဝဲအခိၣ်တနီၤ အစုတနီၤ အမဲာ်သၣ်တနီၤနီၤ. ဒီးဖဲန့ၣ်ဘျီဒီး ပကတဲပှၤပိာ်ခွါဖိကျါန့ၣ် ဘၣ်ဒိဘၣ်ထံးတနီၤသံတနီၤနီၤ. ဒီးဘီသိအ့ၣ်အ့ၣ်အ့ၣ်ဝဲသ့ၣ်ဘၣ်ဒိဘၣ်ထံးတုၤလၢထီၣ်ဘးဂၤ 10 20 သံလၢနွံအဃိးလီၤန့ၣ် သုသ့ၣ်တဲလီၤသး, ဝ့ဝ့ ခွါဂုၤခံဂုၤခံ မၤတပ့ၢ်လၢၤဘၣ်, ဘီသိဝံနါတဒုဒုဆူၣ်မး ချ့မး တူၢ်တန့ၢ်လၢၤဘၣ်ခွါဧၢနီၤ. ဖဲန့ၣ်ဘျီဒီးဘီသိဝံနါတဒုန့ၣ် ဝဲလူၤအ့ၣ်အ့ၣ်ပှၤကညီတုၤလၢအ့ၣ်ဝဲဘျဲလီၤန့ၣ် အ့ၣ်ကၠီၤလီၤပှၤကညီတဂၤနီၤ. ဘျီန့ၣ် ကံလၢတၢ်ခဲကျါကံတွံၢ်ဒီးပှၤကညီတဂၤလီၤ လီၤမၢ်ကဝံနီၤ. ဒီးဖဲန့ၣ်ဘျီန့ၣ်ဒီး ပှၤပိာ်ခွါဖိလၢဟဲထီၣ်ဝဲဒၣ်လၢပှၢ်ပူၤဂၤ 50 ကျါန့ၣ် ဘၣ်ဒိလၢဂၤ 10 20 နီၤ, လၢအသံအီၤန့ၣ် အိၣ်နွံအဃိးဂၤ. ဒီးဖဲန့ၣ်ဘျီဒီး ပှၤတကျါန့ၣ် တွံၢ်လိာ်သးယီၤလိာ်သးနီၤ, ပှၤလၢသံကၠိထီၣ်န့ၣ် ပှၤဘၣ်က့ၤယီၤက့ၤ, ပှၤလၢဘၣ်ဒိကျါန့ၣ်အီၤဒီး ဟဲက့ၤက့ၤဒ့ခိၣ်ဒ့ခံ ဒ့မုၣ်ဒ့ခွ့ ကယၢ်မုၣ်ကယၢ်ပၢ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ ပှၤတကျါန့ၣ် တုၤလၢဘၣ်ဒိဘၣ်ထံးအါတလၢဒု တဲလိာ်သး ပှၤ မၤတပ့ၢ်လၢၤဘၣ်နၤ တၢ်တဝီညါဒု ကဘၣ်က့ၤလီၤ. ကဘၣ်က့ၤတဲဘၣ်ကစီၤပၤလၢပတူၢ်တန့ၢ်ပမၤတကဲလၢၤဘၣ်. မ့ၢ်ဘီသိဝံနါတဒုဒုဖးဆူၣ်ညါ, တူၢ်တန့ၢ်လၢၤဘၣ်သပှၢ်ကတၢၢ်လီၤနီၤ. ဒီးဖဲန့ၣ်ဘျီဒီး ပှၤဖိသၣ်ခွါဖိအဂၤ 50 န့ၣ် ယီၤလီၤဒီးသမူသကိးလၢသံတနီၤ ဘၣ်ဒိဘၣ်ထံးတနီၤလီၤဒီးသုသ့ၣ်က့ၤနီၤ. ဒီးလၢ အသုသ့ၣ်အကျါယဲၢ်ဂၤန့ၣ်န့ၣ် လဲၤက့ၤဝဲဒၣ်လၢကစီၤပၤနူၢ်ကၠီၤ မ့မ့ၢ်လၢပှၤဂၤတဖၣ်န့ၣ် က့ၤက့ၤဝဲဒၣ်လၢတၢ်လီၢ်တၢ်ကျဲ. ဒီးလၢအသုသ့ၣ်ယဲၢ်ဂၤကျါန့ၣ် လဲၤဝဲဒၣ်လၢကစီၤပၤအနူၢ်ကၠီၤလီၤန့ၣ်နီၤ, ကစီၤပၤန့ၣ်ဒီးကွၢ်ဃီၤဝဲဒၣ်ဒီးပှၤတဖှဲးဟဲက့ၤကဒီးယဲၢ်ဂၤနၤ. ဝ့ၢ် ဒီးလၢညါတဖှဲးဒီးအဂၤ 30 န့ၣ် ဟဲက့ၤဂၤ 10, တၢ်တဖှဲးအဂၤ 50 ဟဲက့ၤက့ၤယဲၢ်ဂၤလီၤဒု မ့ၢ်အသံညီဘိကလၢာ်ဃီသၢဒၣ်အံၤ. ဒီးဖဲန့ၣ်ဘျီဒီး ကစီၤပၤန့ၣ် စံးဝဲဒၣ်ပှၤယဲၢ်ဂၤန့ၣ်, ဒီးဖီလီၤနသုဒၣ်အံၤ, နသုလဲၤပသံးပှၤကညီအဂၤ 50 နသုဟဲက့ၤက့ၤယဲၢ်ဂၤလီၤ. အဂၤတဖၣ်လဲၤသံက့ၤဖျီၣ်ဘၣ်ဒိဖျီၣ်သုတၢ်န့ၣ်. ဒီးပှၤယဲၢ်ဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, မ့ၢ်တၢ်မၤတခိၣ်အံၤဒု တမ့ၢ်တၢ်မၤကလီကလးဘၣ်ကစီၤပၤ. တၢ်မၤဝဲအံၤဒု မ့ၢ်မၤယံာ်ယံာ်ဒုသံလၢာ်, သံမ့ၢ်တလၢာ်ဘၣ်နာ်က့သ့ၣ်ဒု ဘိကလၢာ် မ့ၢ်အိၣ်ပျိလီၤတိၤ. ပလဲၤဒၣ်ပပှၤကညီအဂၤ 50 ဂ့ၤ သံက့ၤလၢနွံဂၤဃိးဂၤ ဘၣ်ဒိဘၣ်ထံးလၢအဂၤ 10 20 30, ကိးညါလၢပတသံတီၢ်ခဲလၢာ်ဘၣ်. မ့ၢ်ဝဲဒၣ်ဒီးပတူၢ်တန့ၢ်လၢၤဘၣ် ကစၢ်စီၤပၤဧၢ, ပဟ့ၣ်အစူၤလံဘီသိဝံနါတဒု, ပှၤလၢအဂုၤအဂၤလဲၤဒုးမ့ၢ်ဘူၣ်လဲၤဒုးတခီ မ့ၢ်ပဝဲဒၣ်ဒီးပမၤတဘူၣ်လၢၤဘၣ် ပဟ့ၣ်အစူၤလံနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်ဒီး တုၤလၢနၢ်ဟူလီၤဝဲဒၣ်ပှၤကလါန့ၣ် ဟဲက့ၤတဲအီၤတၢ်ကစီၣ်ညါဘျီ, အါ ပှၤမ့ၢ်နသုတၢ်ဒုးတကဲထီၣ်ဘၣ် ယမုၢ်လၢ်က့ၤတၢ်လၢနသုလီၤ. ယပှၤသုးဖိဒုးဒီးဒုးတနၢၤ, ပှၤဟဲလၢတတၢတဖှဲးအဂၤ 30 ဒီးဒုးတနၢၤ, ဟဲဒီးလၢနသုခံတဖှဲးအဂၤ 50 ဒီးသုဒုးတနၢၤ, တၢ်ဒုးမ့ၢ်ကဘၣ်မၤက့ၤယၤလဲၣ် နသုဒၣ်, ထံတဘ့ၣ်ကီၢ်တဘ့ၣ်ဒုးထံဖိကီၢ်ဖိမ့ၢ်ကအိၣ်ဘၣ်ဒံးတၢ်မုာ်ဒံးဧါ. ဒီးဖဲန့ၣ်ဘျီဒီး ပှၤပိာ်ခွါယဲၢ်ဂၤန့ၣ် ဟီဒုးတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, တသ့ၣ်ညါလၢၤဘၣ်, ဝဲဒၣ်ဒုးပတလီၤကီနဖိမုၣ်လၢၤဘၣ်, ပတလီၤကီတၢ်ထူးတၢ်တီၤလၢၤဘၣ်, ခဲန့ၣ်ပကက့ၤလီၤ. ဖဲက့ၤတဲကျၢၤက့ၤနၤလၢပလဲၤဃုမၤသံဘီၣ်သိၣ်ဝံနါတန့ၢ်ဘၣ်ဒၣ်လီၤ. ဒီးဖဲန့ၣ်ဘျီဒီးပှၤပိာ်ခွါယဲၢ်ဂၤန့ၣ် တုၤလၢဟဲက့ၤတဲကျၢၤကစီၤပၤဝံၤလီၤဒီး သုသ့ၣ်တကၢလီၢ်ခံဘျီက့ၤနီၤ. ပှၤမ့ၢ်တၢ်တဝီညါန့ၣ်ဘျီန့ၣ် ကစီၤပၤန့ၣ်ခိၣ်နူာ်ဃ့နီၤ. တၢ်အံၤဒုးမ့ၢ် မတဂၤ လဲၤဃုဒုးက့ၤဘီၣ်သိၣ်ဝံနါကအိၣ်တဂၤလဲၣ်. မ့ၢ်မတဂၤကမၤနၢၤက့ၤဘီၣ်သိၣ်ဝံနါအိၣ်လဲၣ်နီၤ. ဃုဝဲကညီဒီးဃုတဘၣ်လၢၤ, မၢပှၤသုးဖိဒီးပှၤသုးဖိဒုးတဘူၣ်ဒုးတနၢၤလၢၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် ဆ့ၣ်နီၤဆိကမိၣ်ဆိကမိၣ်တၢ်န့ၣ် ပှဲၤဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤ. ဒီးပကတဲဖဲလၢ တၢ်ဆၢကတီၢ်တၢ်အိၣ်သးဖဲန့ၣ်အဆၢကတီၢ်န့ၣ်န့ၣ်နီၤ, ပကတဲလၢပှၤဒီမါဝၤခံဂၤလၢအိၣ်ဝဲဒၣ်ဒီးအဖိခွါဖးဂုၢ်ဝါတဘိန့ၣ်န့ၣ်နီၤ, ဖဲန့ၣ်န့ၣ် တၢ်ကစီၣ်န့ၣ် ဟူလီၤသးလီၤန့ၣ် တုၤဝဲဒၣ်လၢ ဖးဂုၢ်ဝါအနၢ်ပူၤဒီးအမိၢ်အပၢ်နၢ်ပူၤလီၤန့ၣ် ဖးဂုၢ်ဝါန့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်ပၢ်န့ၣ်, မိၢ်မိၢ်ပၢ်ပၢ်ဧၢ, ခဲကနံၣ်န့ၣ် ယနၢ်ဟူတၢ်ကစီၣ်သီၣ်ကသွံကသွံလၢ ထံတဘ့ၣ်ကီၢ်တဘ့ၣ်အပူၤန့ၣ် ဘီၣ်သိၣ်ဝံနါတဒုန့ၣ် ဝဲနုာ်လီၤဝဲဒၣ်ဒီးဟးလူၤဃုအ့ၣ်ပှၤကညီ, ဟးအ့ၣ်ပှၤဆၣ်ဖိကီၢ်ဖိ, ဒီးခဲန့ၣ် ခီဖျိလၢဘီၣ်သိၣ်ဝံနါတဒုန့ၣ်အဃိန့ၣ်န့ၣ် ပှၤကညီဘၣ်သံဒီဒူၣ်ဒီထၢ ကစီၤပၤအပျဲၢ်ဒုးအီၤဒီးတနၢၤဘၣ်, ပှၤဖိသၣ်ခွါဖိလဲၤဒုးအီၤဒီးတနၢၤဘၣ်. ဒီးကစီၤပၤန့ၣ်နီၤ ခဲန့ၣ်ရၤလီၤဝဲဒၣ်တၢ်ကစီၣ်လၢ ပှၤတဂၤလၢ်လၢ်လၢလဲၤဒုးဃုမၤသံဝဲဒၣ်ဘီၣ်သိၣ်ဝံနါတဒုန့ၣ် မ့ၢ်နၢၤတဂၤန့ၣ်န့ၣ် ကဟ့ၣ်ဝဲဒၣ်လၢအဖိမုၣ်လီၤ ကဒုးတ့ဒုးဖျီဝဲဒၣ်. အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်န့ၣ်န့ၣ်နီၤ တၢ်ကစီၣ်တခါအံၤန့ၣ် ယအဲၣ်ဒိးလၢမိၢ်မိၢ်ပၢ်ပၢ်ကလဲၤတဲကျၢၤဘၣ်န့ၢ်ယၤကစီၤပၤလၢယကလဲၤလူၤဃုမၤသံန့ၢ် ကစီၤပၤလၢဘီၣ်သိၣ်ဝံနါတဒုအံၤနီၤ. ဒီးဖဲန့ၣ်ဘျီဒီး ပကတဲတၢ်သူတၢ်ပှီၤဂုၢ်ဖးဝါတဘိန့ၣ် တုၤလၢအတဲဘၣ်အမိၢ်ပၢ်ယါန့ၣ်ဝံၤဘျီဒုန့ၣ်န့ၣ် အမိၢ်ပၢ်ဃီန့ၣ်တဲဘၣ် ဖိခွါဧၢ, နကလဲၤဒုးဒီးဘီၣ်သိၣ်ဝံနါန့ၣ်မ့ၢ်လံ, ဘီၣ်သိၣ်ဝံနါတဒုန့ၣ်ဒုး နမၤအီၤကနၢၤဧါ ဖိခွါ. ဒီးဂုၢ်ဖးဝါတဘိန့ၣ်ဟီဒီး အဝဲတဲဘၣ်န့ၢ်အမိၢ်ပၢ်န့ၣ်, မိၢ်မိၢ်ပၢ်ပၢ်ဧၢ, နသုတဘၣ်လိၣ်ဘၣ်ယိၣ်တၢ်လၢယဂီၢ်တဂ့ၤ. လၢနသုတချုးအိၣ်ဖျဲၣ်လီၤယၤဘၣ်အခါန့ၣ်လံ. နသုသ့ၣ်ညါပာ်လံတမ့ၢ်ဧါ, ယၤအံၤ ယတမ့ၢ်ပှၤကညီယိယိဘၣ်, ယမ့ၢ်ပှၤကညီလၢအိၣ်ဒီးတၢ်သူတၢ်ပှီၤလီၤ. အဃိသတးန့ၣ် နလဲၤတဲကျၢၤဘၣ်န့ၢ်ယၤကစီၤပၤလၢ နသုအိၣ်ဒီးနသုဖိခွါတဂၤလၢကလဲၤဒုးန့ၢ်ဝဲဒၣ်မၤသံက့ၤဝဲဘီၣ်သိၣ်ဝံနါ, လဲၤတဲကျၢၤဘၣ်န့ၢ်ယၤတစဲးလီၤန့ၣ် ယကလဲၤလီၤ. ဖဲန့ၣ်ဘျီဒီးတၢ်သူတၢ်ပှီၤဂုၢ်ဖးဝါတဘိန့ၣ် တုၤလၢတဲဘၣ်အမိၢ်ပၢ်ယါန့ၣ်ဝံၤလီၤဒီး ပကတဲပှၤဒီမါဝၤခံဂၤန့ၣ် နာ်က့သ့ၣ်န့ၣ် ဒ်အဖိခွါဖးဂုၢ်ဝါတဘိန့ၣ်တဲအီၤအသိးဒီး အသုသ့ၣ်တမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နီၤ. အသုသ့ၣ်လဲၤဝဲဒၣ်လၢကစီၤပၤအအိၣ်န့ၣ်, ဒီးပကတဲပှၤဒီမါဝၤခံဂၤန့ၣ် လဲၤဝဲဒၣ်လၢကစီၤပၤအနူၢ်အစီၤဘျီန့ၣ်ဒီး ဖဲန့ၣ်န့ၣ် ကစီၤပၤန့ၣ် ဆ့ၣ်နီၤအိၣ်ဝဲဒၣ်လၢခးဆ့ၣ်နီၤအပူၤလီၤ. ဒီးကစီၤပၤန့ၣ် ဆ့ၣ်နီၤအိၣ်ဝဲဒၣ်လၢခးဆ့ၣ်နီၤအပူၤဘၣ်တနံၤန့ၣ်ဘျီဒီး အဝဲကွၢ်ဝဲဒၣ်ဝဲ ဒီးပှၤဒီမိၢ်ဝၤခံဂၤဟဲပၢၢ်လီၤမ့ၢ် ကလဲၤဒီးတုၤဖဲလဲၣ်, ကလဲၤဒုးဘီၣ်သိၣ်ဝံနါဒုးမ့ၢ်ဝဲလဲၣ်နၤ. ဒီးဖဲန့ၣ်ဘျီဒီး ပှၤဒီမါဝၤခံဂၤန့ၣ် တုၤလၢဟဲတုၤလၢကစီၤပၤအခီၣ်ထံးဘျီဒီး ကစီၤပၤန့ၣ် စံးဝဲဒၣ်ပှၤဒီမါဝၤခံဂၤန့ၣ်, ဒီးနသုဒီမါဝၤခံဂၤအံၤ နသုကလဲၤဖဲလဲၣ်, နသုတၢ်ဂ့ၢ်တၢ်ကျိၤအိၣ်တမံၤမံၤခွါ နသုဟဲတုၤလၢယအိၣ်အံၤ. ဖဲန့ၣ်ဘျီန့ၣ် ပှၤဒီမိၢ်ဝၤခံဂၤန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ခဲအံၤန့ၣ်နီၤ ပနၢ်ဟူတၢ်ကစီၣ်လၢ နဘိးဘၣ်သ့ၣ်ညါရၤလီၤဝဲဒၣ်နကလုၢ်လၢ ပှၤတဂၤလၢ်လၢ်လဲၤလူၤဃုဒုးမၤသံဝဲဒၣ်ဘီၣ်သိၣ်ဝံနါမ့ၢ်န့ၢ်တဂၤန့ၣ် နကဒုးတ့ဒုးဖျီဒီးနဖိမုၣ်လီၤ. အဃိသတးန့ၣ်ဒီး လၢတၢ်ဂ့ၢ်ဝဲအံၤန့ၣ် ပအဲၣ်ဒိးဟဲသံကွၢ်ဝဲဒၣ်ကစၢ်စီၤပၤဒီးပကမၤလီၤတံၢ်ဂ့ၤနီၤ. ဒီးကစီၤပၤဟီဒီးတုၤလၢ ပှၤဒီမါဝၤခံဂၤန့ၣ် ဟဲတဲဘၣ်အကါန့ၣ်ဘျီဒီး အဝဲတဲန့ၢ်ပှၤဒီမါဝၤခံဂၤန့ၣ်, မ့ၢ်ဝဲတၢ်ဂ့ၢ်တခါန့ၣ်ဒုး ယဘိးဘၣ်သ့ၣ်ညါလီၤန့ၣ်ဖးယံာ်လံ လၢပှၤလဲၤမၤန့ၢ်ယၤတန့ၢ်နီတဂၤဘၣ်ခဲ. ယမၢလီၤပှၤတဒူၣ်ဒူၣ်ဒီးလဲၤဃုမၤသံန့ၢ်ယၤဘီၣ်သိၣ်ဝံနါတန့ၢ်, ခံဒူၣ်ဒူၣ်ဒီးလဲၤဃုမၤသံန့ၢ်ယၤဘီၣ်သိၣ်ဝံနါတန့ၢ်. ခဲအံၤန့ၣ် ယအိၣ်ခိးလီၤ, ယအိၣ်ခိးနၤအံၤတထံၣ်ပှၤကညီနီတဂၤဘၣ်. ဘၣ်လီၤ နသုကလဲၤဃုမၤသံန့ၢ်ယၤဘီၣ်သိၣ်ဝံနါကွၢ် နသုတဲဘၣ်ယၤတထံၣ်. ဒီးပှၤဒီမါဝၤခံဂၤန့ၣ်ဒီးတဲဘၣ်န့ၢ်ဝဲဒၣ်ကစီၤပၤန့ၣ်, မ့ၢ်လီၤ ကစၢ်စီၤပၤ, ပဝဲဒၣ်ဒုး ပဒီမါဝၤခံဂၤန့ၣ် ပဟဲန့ၣ်လၢပကတဲမၤလီၤတံၢ်က့ၤတၢ်ဂ့ၢ်တၢ်ကျိၤတခါအံၤလီၤ. ပဝဲဒၣ်န့ၣ် ပအိၣ်ဒီးပဖိခွါတဂၤနီၤ. နာ်သက့ခီန့ၣ် ပဖိခွါတဂၤန့ၣ် တမ့ၢ်ပှၤခူပှၤကညီဘၣ်, အကဲဝဲဒၣ်တၢ်သူတၢ်ပိၤ အမ့ၢ်ဝဲဒၣ်ဂုၢ်ဖးဝါ, အမ့ၢ်ဝဲဒၣ်တၢ်သူတၢ်ပိၤဂုၢ်ဖးဝါတဘိအဃိသတးန့ၣ်န့ၣ်နီၤ, ပဖိခွါဖိလၢအမ့ၢ်ဝဲဒၣ်ဂုၢ်ဖးဝါတဘိန့ၣ်န့ၣ် မၢပဟဲဃ့နၤ တၢ်ခွဲးတၢ်ယာ်ဟဲတဲကျၢၤဘၣ်နၤလၢ ပဖိခွါဖိဂုၢ်ဖးဝါန့ၣ် ကလဲၤလူၤဃုမၤသံန့ၢ်က့ၤနၤ ဂုၢ်ဘီၣ်သိၣ်ဝံနါတဒုန့ၣ်လီၤ. အါ ကစီၤပၤဒီး အဝဲတဲဘၣ်န့ၢ်ဝဲဒၣ်ပှၤဒီမါဝၤခံဂၤန့ၣ်, မ့မ့ၢ်ကန့ၣ်ခီဒုန့ၣ်ဂ့ၤလံ, နသုတၢ်န့ၣ်န့ၣ် အလီၤတံၢ်ဧါ. မ့ၢ်လီၤတံၢ်ခီန့ၣ်ကဲလီၤ. မ့ၢ်လီၤတံၢ်ခီဒုန့ၣ် ယကသးခုယကဟ့ၣ်တၢ်လၤတၢ်ကပီၤလၢနဖိခွါလၢနတဲဝဲဒၣ်မ့ၢ်ဝဲဒၣ်ဂုၢ်ဖးဝါတဘိန့ၣ်. ဒီးပှၤဒီမါဝၤခံဂၤန့ၣ်ဒီး တဲန့ၢ်ကစီၤပၤန့ၣ်, ကစၢ်စီၤပၤဧၢ, နဟ့ၣ်တၢ်လၤတၢ်ကပီၤန့ၣ်မ့ၢ်နၤ, နာ်က့ဟီဒုန့ၣ်န့ၣ်နီၤ, ယဖိခွါလၢမ့ၢ်ဝဲဒၣ်တၢ်သူတၢ်ပိၤဂုၢ်ဖးဝါတဘိန့ၣ် အဝဲတဲဝဲဒၣ်လၢ နဟ့ၣ်လီၤတၢ်ကလုၢ်လၢပှၤတဂၤလၢ်လၢ်လၢလဲၤလူၤဃုမၤသံဂုၢ်ဖးဝါမ့ၢ်န့ၢ်န့ၣ် နကဒုးတ့ဒုးဖျီဒီးနဖိမုၣ်ဧါ, မ့ၢ်နကဟ့ၣ်လၢတၢ်ထူးတၢ်တီၤဧါ. အဃိသတးန့ၣ်ဒီး ယဖိခွါလၢမ့ၢ်ဝဲဒၣ်ဂုၢ်ဖးဝါတဘိန့ၣ်န့ၣ် အလဲၤမၤသံဘီၣ်သိၣ်ဝံနါမ့ၢ်န့ၢ်န့ၣ်န့ၣ် အအဲၣ်ဒိးဝဲဒၣ်လၢနကဒုးတ့ဒုးဖျီနဖိမုၣ်ဒီးအီၤ. ဒီးကစီၤပၤဒီး အဝဲတဲဘၣ်န့ၢ်ဝဲဒၣ်ပှၤဒီမါဝၤခံဂၤန့ၣ်, တၢ်တခါန့ၣ်န့ၣ် တၢ်ဂ့ၢ်တၢ်ကျိၤတၢ်ကီတၢ်ခဲတအိၣ်ဘၣ်. အရ့ဒိၣ်လၢနဖိခွါဂုၢ်ဖးဝါလဲၤမၤသံဘီၣ်သိၣ်ဝံနါတဒုန့ၣ်ကန့ၢ်အီၤ. နဖိခွါလၢမ့ၢ်ဝဲဒၣ်ဂုၢ်ဖးဝါလဲၤလူၤဃုမၤသံဘီၣ်သိၣ်ဝံနါမ့ၢ်န့ၢ်န့ၣ် ကဲလီၤ, ယကဟ့ၣ်ဒုးတ့ဒုးဖျီဒီးယဖိမုၣ်ဒၣ်ဝဲ. ယဖိမုၣ်အမုၣ်ကနီၤအိၣ်သၢဂၤညါ, ကွၢ်လၢကလီၤကီဝဲတဂၤန့ၣ် ယကဒုးတ့ဒုးဖျီဖဲလဲၣ်တဂၤလဲၣ်န့ၣ် ယကဟ့ၣ်အီၤတၢ်ခွဲးတၢ်ယာ်လီၤ. အရ့ဒိၣ်လၢလဲၤလူၤဃုမၤသံန့ၢ်အဘီၣ်သိၣ်ဝံနါတဒုန့ၣ်မ့ၢ်န့ၢ်န့ၣ်ကဲလီၤ, မၢဟဲက့ၤကၠီၤပျးယၤဘီၣ်သိၣ်ဝံနါတဒုန့ၣ်တထံၣ်. ပှၤဖဲန့ၣ်ဘျီန့ၣ်နီၤ ပကတဲပှၤဒီမါဝၤခံဂၤန့ၣ် တဲန့ၢ်ကစီၤပၤန့ၣ်, မ့ၢ်ကစၢ်စီၤပၤဂ့ၤလံ, မ့မ့ၢ်ကန့ၣ်န့ၣ် ပဝဲဒီမါဝၤခံဂၤ ပကက့ၤတဲကျၢၤဘၣ်က့ၤပဖိခွါတၢ်သူတၢ်ပိၤဂုၢ်ဖးဝါတထံၣ်. ဝံၤဘျီန့ၣ်န့ၣ်နီၤ အလဲၤမၤသံဘီၣ်သိၣ်ဝံနါတဒုန့ၣ်မ့ၢ်န့ၢ်န့ၣ် ပကမၢဟဲက့ၤဆှၢန့ၢ်က့ၤနၤဘီၣ်သိၣ်ဝံနါတဒုန့ၣ်နီၤ. အါ ဖဲန့ၣ်ဘျီန့ၣ် တုၤလၢကစီၤပၤန့ၣ် နၢ်ဟူလီၤဝဲဒၣ်ပှၤဒီမါဝၤခံဂၤန့ၣ် ဟဲဆှၢန့ၢ်အတၢ်ကစီၣ်ကန့ၣ်ဘျီဒီး အဝဲသးခုနၤ, အဝဲသးခုဘျီန့ၣ် တဲန့ၢ်ပှၤဒီမါဝၤခံဂၤန့ၣ်, ကဲကဲကဲ မ့မ့ၢ်ကန့ၣ်န့ၣ်ဂ့ၤလံ, မ့မ့ၢ်ကန့ၣ်ဒုး ယကအိၣ်ခိးကွၢ်က့ၤနသုဒီမါဝၤခံဂၤတၢ်ပရၢလီၤ. ဝဲဒုး မၤယံာ်မၤနီၢ်တၢ်ဆၢကတီၢ်လၢတဂ့ၤ, က့ၤအီၤက့ၤအီၤ သုက့ၤတဲကျၢၤဘၣ်နသုဖိခွါလၢမ့ၢ်ဂုၢ်ဖးဝါတဘိန့ၣ်, ကမ့ၢ်ဂုၢ်ဧါ ကမ့ၢ်တၤဟူဧါ တၤဃိဧါ တကျီၢ်ပနၢ်န့ၣ် လဲၤအ့ၣ်သံန့ၢ်အဘီၣ်သိၣ်ဝံနါတဒုန့ၣ် မ့ၢ်န့ၢ်န့ၣ်ကဲလီၤ, ယကဒုးတ့ဒုးဖျီဒီးယဖိမုၣ်လီၤ. ဖဲန့ၣ်ဘျီဒီး ပကတဲပှၤဒီမါဝၤခံဂၤန့ၣ် တကၢလီၤခံဘျီဒီး က့ၤက့ၤဝဲဒၣ်လၢတၢ်လီၢ်တၢ်ကျဲလၢထံနၢ်ထံခံနီၤ. ဒီးမ့မ့ၢ်လၢ တၢ်သူတၢ်ပိၤဂုၢ်ဖးဝါတဘိန့ၣ်န့ၣ်နီၤ အိၣ်ခိးဝဲဒၣ်အမိၢ်ပၢ်လၢ ဒဲန့ၣ် မ့ၢ်အမိၢ်ပၢ်ကဟဲက့ၤကယဲၢ်နီၤ. ဖဲန့ၣ်ဘျီဒီး ပကတဲတၢ်သူတၢ်ပိၤဂုၢ်ဖးဝါတဘိန့ၣ် အိၣ်ခိးဝဲဒၣ်အမိၢ်ပၢ်လၢဒဲလီၤန့ၣ် ဖဲန့ၣ်န့ၣ် အမိၢ်ပၢ်ဟဲက့ၤတုၤလီၤန့ၣ် အဝဲစံးအမိၢ်ပၢ်, တၢ်အိၣ်သးမၤသးဒ်လီၤအမိၢ်ပၢ်, လဲၤထံၣ်လိာ်သးဒီးကစီၤပၤန့ၣ် အစ့ပံၤဧါ. အမိၢ်ပၢ်ဃီန့ၣ် တဲဘၣ်န့ၢ်အီၤန့ၣ် အစ့ပံၤလီၤ ဖိခွါ, ကစီၤပၤဒုးဒ်နတဲအသိးန့ၣ်လီၤ, အဝဲဟ့ၣ်ပှၤတၢ်အၢၣ်လီၤဝံၤလံ. အဝဲတဲဝဲဒၣ်လၢနလဲၤလူၤဃုမၤသံန့ၢ်အဘီၣ်သိၣ်ဝံနါတဒုန့ၣ် မ့ၢ်န့ၢ်န့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အကဟ့ၣ်ဒုးတ့ဒုးဖျီနၤဒီးအဖိမုၣ်လီၤ. ကစီၤပၤန့ၣ် အဖိမုၣ်အိၣ်သၢဂၤညါ ဖိခွါ, ကစီၤပၤန့ၣ် အဖိမုၣ်အိၣ်သၢဂၤညါအဃိသတးန့ၣ်ဒီး အဝဲတဲဝဲဒၣ်လၢ နလဲၤဃုမၤသံက့ၤဘီၣ်သိၣ်ဝံနါတဒုန့ၣ်မ့ၢ်န့ၢ်န့ၣ် ကွၢ်လၢနကလီၤကီဘၣ်သးအဖိမုၣ်တဂၤန့ၣ် ကဟ့ၣ်ဒုးတ့ဒုးဖျီနၤ လၢနလီၤကီတဂၤန့ၣ်န့ၣ် ကဟ့ၣ်နၤတၢ်ခွဲးတၢ်ယာ်လီၤ. ပှၢ်ဖဲန့ၣ်ဘျီဒီး ပကတဲတၢ်သူတၢ်ပိၤဂုၢ်ဖးဝါတဘိန့ၣ် တုၤလၢအမိၢ်ဟဲက့ၤဒီးအပၢ်ဟဲက့ၤတဲအီၤတၢ်ကစီၣ်န့ၣ်လီၤဒီး အဝဲတဲန့ၢ်အမိၢ်ပၢ်န့ၣ်, မိၢ်မိၢ်ပၢ်ပၢ် မ့မ့ၢ်ကန့ၣ်ဂ့ၤလံ, ယတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ယကလဲၤဝၢ်လီၤလၢပှၢ်ဖးဒိၣ်ပူၤလီၤ, ယကလဲၤလူၤဃုမၤသံဘီၣ်သိၣ်ဝံနါတဒုန့ၣ်တထံၣ်, ဘီၣ်သိၣ်ဝံနါတဒုဒုး ယကွၢ်ဃဲးဃဲး မ့ၢ်တဘၣ်ဒီးယၤဘၣ်ဒီး ပှၤထံဖိကီၢ်ဖိပှၤကမျၢၢ်န့ၣ် ကထံၣ်ဘၣ်တၢ်ကီတၢ်ခဲရုၢ်ရုၢ်လီၤ. မ့ၢ်ဘၣ်ဒီးယၤမး ဘီၣ်သိၣ်ဝံနါဝဲကသ့ၣ်ညါလီၤသး. ဒီးဖဲန့ၣ်ဘျီန့ၣ် တၢ်သူတၢ်ပိၤဂုၢ်ဖးဝါတဘိန့ၣ် တဲဘၣ်န့ၢ်အမိၢ်ဒီးအပၢ်န့ၣ်, မိၢ်ပၢ်ဧၢ, မ့မ့ၢ်ကန့ၣ်န့ၣ် ယကဝၢ်လီၤယကလဲၤလီၤနီၤ, ယကလဲၤလူၤဃုမၤသံဘီၣ်သိၣ်ဝံနါတဒုန့ၣ်ဒံး, ယလဲၤလူၤဃုမၤသံဘီၣ်သိၣ်ဝံနါတဒုန့ၣ်မ့ၢ်ဝံၤမး ယကဟဲက့ၤဂ့ၤလၢနသူၣ်အိၣ်နီၤ. ပှၤဒီမါဝၤခံဂၤန့ၣ် တုၤလၢအဖိခွါ ဂုၢ်ဖးဝါတဘိန့ၣ် တဲဘၣ်အီၤန့ၣ်ဝံၤဘျီဒီး အဝဲတဲန့ၢ်အဖိခွါန့ၣ်နီၤ, ဖိခွါဧၢ, နလဲၤန့ၣ်လဲၤဂ့ၤဂ့ၤနီၤ, မိၢ်မိၢ်ပၢ်ပၢ်ဆၢမုၢ်လၢ်လၢနကပူၤဖျဲးဒီး တၢ်အၢတၢ်သီလီၤနီၤ. ခဲကနံၣ်န့ၣ် နဒိၣ်လီၤနသးနံၣ်န့ၣ် ထီၣ်ဘးလၢ 17 နံၣ်နုာ်လီၤလၢ 18 နံၣ်လံနီၤ. အဃိသတးန့ၣ်ဒီး မိၢ်မိၢ်ပၢ်ပၢ်ဆၢမုၢ်လၢ်လၢ တယံာ်တမီၢ်ဘၣ်န့ၣ် နကကဲထီၣ်က့ၤပှၤခူပှၤကညီလီၤ. ဒီးဂုၢ်ဖးဝါတဘိန့ၣ်ဃီဒီး အဝဲတဲဘၣ်န့ၢ်အမိၢ်အပၢ်န့ၣ်, မ့ၢ်လီၤ မိၢ်မိၢ်ပၢ်ပၢ်, ယၤနာ်က့သ့ၣ် ယဆၢမုၢ်လၢ်လၢတယံာ်တမီၢ်ဘၣ်န့ၣ် ယကပှဲၤထီၣ် 18 နံၣ်ဒီး ယကကဲထီၣ်က့ၤပှၤကညီလၢအဆိအချ့လီၤ. ဒီးဖဲန့ၣ်ဘျီဒီး ဂုၢ်ဖးဝါတဘိန့ၣ် တုၤလၢတဲဒၣ်ဒီးအမိၢ်အပၢ်ယါန့ၣ်ဝံၤလီၤဒီး အဝဲဖုလီၤလဲၤဝဲဒၣ်လၢပှၢ်ဖးဒိၣ်ပူၤ. ပှၢ်တၢ်သူတၢ်ပိၤဂုၢ်ဖးဝါတဘိန့ၣ် အဝဲဝၢ်လီၤလဲၤဝဲဒၣ်လၢပှၢ်ဖးဒိၣ်ပူၤဘျီဒုန့ၣ်န့ၣ်နီၤ, တၢ်တဝီညါန့ၣ် အဝဲဝၢ်လီၤလဲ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 ၤလၢပှၢ်ဖးဒိၣ်ဘျီဒီး ဟးလူၤဃုဝဲဒၣ်ဘီၣ်သိၣ်ဝံနါတဒုန့ၣ်နၤနီၤ. ဒီးဂုၢ်ဖးဝါတဘိန့ၣ် အဝဲဟးလူၤဃုဝဲဒၣ်ဘီၣ်သိၣ်ဝံနါလီၤန့ၣ် လူၤနၢဝဲဒၣ်ဘီၣ်သိၣ်ဝံနါတဒုန့ၣ် အကၠိန့ၣ်မ့ၢ်တၢ်အိၣ်လိၤလဲၣ်နၤ. ဒီးပကတဲဘီၣ်သိၣ်ဝံနါတဒုန့ၣ်န့ၣ်နီၤ, အဝဲအိၣ်ဝဲဒၣ်လၢအပူၤဖးဒိၣ်လၢကစၢၢ်အပူၤန့ၣ်နီၤ. ဒီးဖဲန့ၣ်န့ၣ် အပူၤန့ၣ်အိၣ်ဝဲဒၣ်ဖးလဲၢ်နၤ. ဒီးဂုၢ်ဖးဝါတဘိန့ၣ် အဝဲလဲၤဂီၤလဲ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 ၤဝဲဒၣ်တုၤလၢဘီၣ်သိၣ်ဝံနါတဒုန့ၣ် အိၣ်တၢ်လီၢ်တၢ်ကျဲအပူၤလီၤန့ၣ်နီၤ. လဲၤဝၢ်လီၤဝဲဒၣ်လၢဘီၣ်သိၣ်ဝံနါတဒုန့ၣ်အပူၤလီၤဒီး လဲၤလူၤဃုဝဲဒၣ်ဘီၣ်သိၣ်ဝံနါတဒုန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဖဲလၢဂုၢ်ဖးဝါတဘိန့ၣ် လဲၤဝၢ်နုာ်ဃုဝဲဒၣ်ဘီၣ်သိၣ်ဝံနါလၢဘီၣ်သိၣ်ဝံနါပူၤဆၢကတီၢ်န့ၣ် တထံၣ်ဝဲဒၣ်ဘီၣ်သိၣ်ဝံနါတဒုဒံးမးနၤနီၤ. ဒီးဖဲန့ၣ်ဘျီဒီး ဖဲလၢအဝဲလဲၤဝၢ်နုာ်ဆၢကတီၢ်န့ၣ်န့ၣ် ဘၣ်လၢဘီၣ်သိၣ်ဝံနါတဒုန့ၣ် ဟးထီၣ်လၢတၢ်ချၢဟးဃုအီၣ်ဆူၣ်ဆၣ်နၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ဖးဝါတဘိန့ၣ် လဲၤဝၢ်နုာ်ဝဲဒၣ်လၢဘီၣ်သိၣ်ဝံနါပူၤ တထံၣ်ဝဲဒၣ်ဘီၣ်သိၣ်ဝံနါမးလီၤဒီး အဝဲဟဲက့ၤထီၣ်တၢ်လၢဘီၣ်သိၣ်ဝံနါတဒုန့ၣ်အပူၤခိၣ်ထီၣ်န့ၣ်, ဝဲဒွးဝဲဒၣ်လၢကအိၣ်ခိးကွၢ်ဝဲဒၣ်ဘီၣ်သိၣ်ဝံနါတဒုတထံၣ်နၤ. ဘီၣ်သိၣ်ဝံနါတဒုဒုကဘၣ်ဟဲက့ၤ မ့ၢ်ဟဲက့ၤဒုကဘၣ်ဘျးဒီးယၤနၤ. ဒီးဖဲန့ၣ်ဘျီဒီး ပကတဲတၢ်သူတၢ်ပိၤဂုၢ်ဖးဝါတဘိန့ၣ် အိၣ်ခိးဝဲဒၣ်ဘီၣ်သိၣ်ဝံနါတဒုန့ၣ် အခိၣ်တီတီဝဲဒၣ်ဖဲဘီၣ်သိၣ်ဝံနါပူၤခိၣ်ထီၣ်န့ၣ်, အဝဲအိၣ်ခိး အိၣ်ခိး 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 အိၣ်ခိးတဖျါလီၤန့ၣ်နီၤ, ဘီၣ်သိၣ်ဝံနါတဒုန့ၣ်ဟဲက့ၤလံနၤဧၢနီၤ. ဘီၣ်သိၣ်ဝံနါတဒုန့ၣ်ဟဲက့ၤ သီၣ်ချီချီချီလၢတဃာ်လၢ်န့ၣ်, ဒီးဖဲန့ၣ်ဘျီန့ၣ် တုၤလၢဘီၣ်သိၣ်ဝံနါတဒုန့ၣ်ဟဲက့ၤတုၤလၢ တၢ်ဘူးလီၤဒီးအပူၤခိၣ်ထီၣ်ဘျီန့ၣ် ကွၢ်ကၠိဝဲဒၣ်ဝံၤ ထံၣ်ဝဲဒၣ်လၢဂုၢ်ဖးဝါအိၣ်လၢအပူၤခိၣ်ထီၣ်တဘိမးနီၤ. ဒီးဖဲန့ၣ်ဘျီန့ၣ်ဒီး ဘီၣ်သိၣ်ဝံနါန့ၣ် က့ၤဃီၤဝဲဒၣ်ကယီကယီကယီလီၤန့ၣ် ဒွးဝဲဒၣ်လၢကဖုအ့ၣ်ဝဲဒၣ်ဂုၢ်ဖးဝါတဘိန့ၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ဖးဝါတဘိန့ၣ် အဝဲသ့ၣ်ညါဝဲလံနီၤ, ဘီၣ်သိၣ်ဝံနါတဒုဟဲက့ၤဖဲလဲၣ်ဖဲလဲၣ်န့ၣ် အဝဲကျ့ၣ်ကွၢ်ဝဲဒၣ်လၢအမဲာ်ဖံးဘ့ၣ်ဖီလာ်န့ၣ်, ဒီးမ့မ့ၢ်လၢဘီၣ်သိၣ်ဝံနါတဒုန့ၣ် တသ့ၣ်ညါလီၤအသးဘၣ်နီၤ လၢဂုၢ်ဖးဝါတဘိန့ၣ် ကွၢ်ခုၣ်စူၣ်အီၤလၢမဲာ်ဖံးဘ့ၣ်ဖီလာ်န့ၣ်, ဒီးဘီၣ်သိၣ်ဝံနါတဒုန့ၣ် ဟဲက့ၤဃီၤကယီကယီလၢတၢ်ကပၤန့ၣ် ဒွးဝဲဒၣ်လၢ ကဖုအ့ၣ်ဝဲဒၣ်ဂုၢ်ဖးဝါတဘိန့ၣ်လီၤ. ဒီးဖဲန့ၣ်ဘျီဒီး ဘီၣ်သိၣ်ဝံနါတဒုန့ၣ် ဟဲက့ၤသုးဘူးလိာ်သး ဘူးလီၤဘူးလီၤဘူးလီၤ ဂုၢ်ဖးဝါတဘိန့ၣ်သ့ၣ် ကွၢ်ကျ့ၣ်ကၠိဝဲဒၣ်ဘီၣ်သိၣ်ဝံနါတဒုန့ၣ်က့လီၤ. ဒီးတုၤလၢဘီၣ်သိၣ်ဝံနါတဒုန့ၣ် ဟဲက့ၤဘူးလီၤဒီးဂုၢ်ဖးဝါလီၤန့ၣ်န့ၣ်နီၤ, တၢခံသၢလၢဘီၣ်သိၣ်ဝံနါတဖိအ့ၣ်ဝဲဒၣ်ဂုၢ်ဖးဝါတဘိန့ၣ် ထံဃီန့ၣ်ဧါနီၤ, ဂုၢ်ဖးဝါတဘိန့ၣ် အဝဲဆဲးကရၣ်လီၤခိၣ်သၣ်ဃံ ပကၠီၤထီလီၤမိၢ်ပှၢ်သးလီၤန့ၣ် မ့ၢ်တၢ်တဝီညါန့ၣ်န့ၣ်နီၤ, ဘီၣ်သိၣ်ဝံနါဒီးဂုၢ်ဖးဝါန့ၣ် ဒုးလိာ်သးထံခူၣ်လိာ်သးကယၢ်ပာ်ညါနီၤဖဲနီၤ, ဘီၣ်သိၣ်ဒီးလူၤအ့ၣ်ဝဲဒၣ်ဂုၢ်ဖးဝါတဘိန့ၣ်, နအ့ၣ်ယၤအ့ၣ်မ့ၢ်ဂုၢ်ဖးဝါတဘိန့ၣ် နက့န့ၣ် ဖျ့ဖျိဖျ့ဝဲဒၣ်မဲာ်ဒီးဘီၣ်သိၣ်တဒုန့ၣ်နီၤ, ဖျ့ဒိးဝဲဒၣ်မ့ၢ်ပံပာ်လီၤဝဲဒၣ်နီၤ, အဝဲဖျ့ပံပာ်နၤကနိယၤကနိခံခူကယၢ်ပာ်နီၤ, မ့မ့ၢ်လၢဘီၣ်သိၣ်ဝံနါတဒုန့ၣ်နီၤ ကီးပာ်သဝီလၢကလုၢ်ဖးဒိၣ် ဝီမးဝီ ဝီမးဝီ အ့ၣ်ဝဲဒၣ်ဂုၢ်ဖးဝါတဘိန့ၣ်န့ၣ် ဒီးဂုၢ်တၢ်သူတၢ်ပူၤဂုၢ်ဖးဝါတဘိန့ၣ် နာ်က့သ့ၣ်န့ၣ် တုၤလၢဘီၣ်သိၣ်အ့ၣ်ဘျီဒီး အဝဲဖျံဖျးဝဲဒၣ်ဘီၣ်သိၣ်တဒုန့ၣ်ဒီး အမ့ၢ်န့ၣ် ဘီၣ်သိၣ်ဝံနါတဒုန့ၣ် အ့ၣ်အီၤတချုးလီၤနီၤ. ဒီးဖဲန့ၣ်တုၤလၢဘီၣ်သိၣ်ဝံနါတဒုန့ၣ် ဖျ့ဖျိကနိခံခူလိာ်သးဒီးဂုၢ်ဖးဝါတဖျါလီၤန့ၣ်န့ၣ် ပမ့ၢ်ဘၣ်တဲန့ၣ် ဘီၣ်သိၣ်ဝံနါတဒုန့ၣ် လီၤဘှံးနၤနီၤ. မ့မ့ၢ်လၢဂုၢ်ဖးဝါတဘိန့ၣ်ဒုးတလီၤဘှံးဘၣ်နၤဧၢနီၤ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢဘီၣ်သိၣ်တဒုန့ၣ်လီၤဘှံး ဟိးဂဲၤမုၢ်ဂဲၤပျီၢ်တကဲဒိၣ်ဒိၣ်လၢၤဘၣ်လီၤန့ၣ် ဂုၢ်ဖးဝါတဘိန့ၣ် ပံပာ်ဝဲဒၣ်ဘီၣ်သိၣ်ဝံနါတဒုန့ၣ်နီၤ. ပံပာ်လီၤဝဲဒၣ် ပံပာ် ပံပာ် ပံပာ်တုၤလၢဘီၣ်သိၣ်ဝံနါတဒုန့ၣ် ကသါတပၢၢ်ကသါတသ့လၢၤဘၣ်လီၤန့ၣ်နီၤ. ပမ့ၢ်ဘၣ်တဲလၢတၢ်ကတိၤလီၢ်ခံကတၢၢ်ဒီး ဘီၣ်သိၣ်ဝံနါတဒုန့ၣ် သံက့ၤဝဲဒၣ်လၢဂုၢ်ဖးဝါတဘိန့ၣ် ပံပာ်သံက့ၤဝဲဒၣ်အီၤနီၤ. ဒီးတုၤလၢဂုၢ်ဖးဝါတဘိန့ၣ် ပံပာ်သံဝဲဒၣ်ဘီၣ်သိၣ်ဝံနါတဒုန့ၣ်န့ၣ်လီၤဒုန့ၣ်န့ၣ်နီၤ. ဖဲန့ၣ်ဘျီဒုန့ၣ်ဒီး ပကတဲ ဖဲန့ၣ်န့ၣ် ပကတဲ ဂုၢ်ဖးဝါတဘိန့ၣ် ဟဲက့ၤတွံၢ်ဝဲဒၣ်ဘီၣ်သိၣ်ဝံနါတဒုန့ၣ်, ဟဲက့ၤတွံၢ်ဝဲဒၣ်ဘီၣ်သိၣ်ဝံနါတဒုဘျီဒုန့ၣ်န့ၣ်နီၤ. ဖဲန့ၣ်ဘျီဒုန့ၣ်ဒီး အဝဲဟဲက့ၤလံနီၤ. အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤတုၤဝဲဒၣ်လၢဟံၣ်လၢဃီ တုၤဝဲဒၣ်လၢအမိၢ်ပၢ်အိၣ်လီၤဒီး အဝဲတဲန့ၢ်အမိၢ်ပၢ်န့ၣ်, မိၢ်ပၢ်ဧၢ, ခဲကနံၣ်ယဟဲက့ၤ မူၤဘီၣ်သိၣ်ဝံနါတဒုန့ၣ်လံ နသုကွၢ်ဝဲလဲၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲ ဂုၢ်ဖးဝါတဘိန့ၣ်န့ၣ် အမိၢ်ပၢ်ကွၢ်လီၤ အံၤ ဖိခွါ, နလဲၤမၤသံပသ့ ဘီၣ်သိၣ်ဝံနါတဒုန့ၣ် ကၠီမုၢ်, ဆိကမိၣ်သးလၢနမၤသံဘီၣ်သိၣ်ဝံနါတဒုတန့ၢ်ဘၣ်ဃီဒီး, ဒီးဂုၢ်ဖးဝါတဘိန့ၣ်ဒီးတဲဘၣ်န့ၢ်အမိၢ်ပၢ်န့ၣ်, မိၢ်ပၢ်ဧၢ, ယတတဲနသုယၤ, ယတဲနသုလံ. ဘီၣ်သိၣ်ဝံနါဝဲဒုးဒုးဒီးယၤကနၢဝဲလဲၣ်နီၤ, ဝဲဒုးဒီးသုထံၣ်ဘၣ်လံဧၢနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဘီၣ်သိၣ်ဝံနါတဒုန့ၣ် တုၤလၢဂုၢ်ဖးဝါတဘိန့ၣ်ဟဲက့ၤကၠီၤဘျီဒီး ဖဲန့ၣ်န့ၣ် ဂုၢ်ဖးဝါတဘိန့ၣ်တဲဘၣ်န့ၢ်အမိၢ်ပၢ်န့ၣ်, မိၢ်မိၢ်ပၢ်ပၢ်ဧၢ, အခဲဒုးပကဘၣ်လဲၤလၢကစီၤပၤနိၣ်ကၠီၤလီၤ. ပကဘၣ်လဲၤထံၣ်လိာ်သးဒီးကစီၤပၤလီၤန့ၣ်နီၤ, ပကဘၣ်တဲဘၣ်ကစီၤပၤလၢ ပလဲၤမၤသံန့ၢ်အီၤ ဘီၣ်သိၣ်ဝံနါန့ၣ်လံ, အိၣ်တီၢ်က့ၤလၢကဘၣ်ဒုးတ့ဒုးဖျီက့ၤ ယၤဒီးအဖိမုၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ ဂုၢ်ဖးဝါတဘိန့ၣ် အမိၢ်ပၢ်န့ၣ် တဲဘၣ်န့ၢ်ဂုၢ်ဖးဝါန့ၣ်, ကဲဖိခွါ, မ့မ့ၢ်ကန့ၣ်ခီဒုန့ၣ်ဒီး ပကလဲၤထံၣ်လိာ်သးဒီးကစီၤပၤလီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ တၢ်တဝီညါန့ၣ်န့ၣ်နီၤ, ပှၤဒီမါဝၤခံဂၤန့ၣ်ဒီး အဖိခွါဂုၢ်ဖးဝါန့ၣ် ပိာ်သးခံဘျီဒီး လဲၤဝဲဒၣ်လၢကစီၤပၤနိၣ်ကၠီၤနီၤ. မ့မ့ၢ်လၢဂုၢ်ဖးဝါတဘိန့ၣ် တွံၢ်တရိၤလီၤဝဲဒၣ်ဒီးဘီၣ်သိၣ်ဝံနါတဒုန့ၣ်လီၤန့ၣ် လဲၤဝဲဒၣ်လၢကစီၤပၤနိၣ်ကၠီၤန့ၣ်. ဒီးဖဲန့ၣ်ဘျီန့ၣ်ဒီး ပကတဲပှၤဒီမါဝၤခံဂၤန့ၣ် ကိးလီၤဝဲဒၣ်ဒီးအဖိခွါဂုၢ်ဖးဝါ လဲၤတွံၢ်ဝဲဒၣ်ဒီးဘီၣ်သိၣ်ဝံနါတဒုလၢကစီၤပၤနိၣ်ကၠီၤလီၤဒီး ဖဲန့ၣ်ကစီၤပၤအပျဲၢ်သုးမုၢ်သံၣ်ဘိတဖၣ်န့ၣ် ကွၢ်ထံဝဲဒၣ်နီၤ. ဝ့ၢ်ဒီးဂုၢ်ဖးဝါတဘိအံၤ ကလဲၣ်နၤ အခိၣ်တကုာ်အီၤပှၤကညီ အခံတကုာ်အီၤလၢဂုၢ် ဟဲတွံၢ်ဒီးဘီၣ်သိၣ်ဝံနါတဒုဒီး တၢ်အံၤမ့ၢ်တၢ်ဝံတၢ်နါကွၢ်. ဒီးဖဲန့ၣ်ဘျီဒီး ပကတဲပှၤဒီမါဝၤခံဂၤဒီး အဖိခွါဖးဂုၢ်ဝါလဲၤတွံၢ်ဝဲဒၣ်ဒီးဘီၣ်သိၣ်ဝံနါတုၤလၢကစီၤပၤနိၣ်ကၠီၤဘျီဒီး ကစီၤပၤန့ၣ်ကွၢ်လီၤဝံ ပှၤဒီမါဝၤခံဂၤဟဲကိးဒီးပှၤကညီတဂၤ အခံတကုာ်လၢဂုၢ် အခိၣ်တကုာ်လၢပှၤကညီ ဟဲတွံၢ်ဒီးဘီၣ်သိၣ်ဝံနါတဒုမုၢ်. ဒီးဖဲန့ၣ်ဘျီဒီး ပှၤဒီမါဝၤခံဂၤန့ၣ်နီၤ တဲဘၣ်န့ၢ်ဝဲဒၣ် အဖိခွါဖးဂုၢ်ဝါန့ၣ် ဖိခွါ, အအံၤ နဘၣ်တဲက့ၤတၢ်ဒီးကစီၤပၤလီၤ. ဝဲဒၣ်ဒုးဖဲဆှၢနၤတုၤလံ, နတဲပၠးဘၣ်ကစီၤပၤတၢ်ဂ့ၢ်တၢ်ကျိၤလၢ နလဲၤမၤသံန့ၢ်အီၤဘီၣ်သိၣ်ဝံနါတထံၣ်. ဒီးဖဲန့ၣ်ဘျီဒီး ပကတဲဖးဂုၢ်ဝါန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အခဲအံၤဒုး ယလဲၤမၤသံန့ၢ်နၤဘီၣ်သိၣ်ဝံနါတဒုအံၤန့ၣ်လံ. အိၣ်တီၢ်က့ၤလၢ နကဘၣ်မၤလၢထီၣ်ပှဲၤထီၣ်က့ၤနတၢ်ကတိၤလီၤ. ပှၢ်ဖဲန့ၣ်ဘျီဒီးကစီၤပၤန့ၣ် ကွၢ်လီၤဝဲဒၣ်ဝ့ၢ် ဂုၢ်ဖးဝါတဘိ အခိၣ်တကုာ်လၢပှၤကညီ အခံတကုာ်အီၤလၢဂုၢ် ဟဲတွံၢ်ပသံဘီၣ်သိၣ်ဝံနါတဒုတပှၢ်တၢၢ်လီၤမးနီၤ. ပှၤဝဲဒုးတမ့ၢ်ပှၤကညီယိယိမး, ပှၤဝဲမ့ၢ်ပှၤကညီလၢအိၣ်ဒီးအတၢ်ဂ့ၤတၢ်ဝါတၢ်သူတၢ်ပိၤတပှၢ်ကတၢၢ်လီၤမး. ဒီးဖဲန့ၣ်ဘျီဒီးကစီၤပၤန့ၣ်ဒီး တဲဘၣ်န့ၢ်ဝဲဒၣ်ဂုၢ်ဖးဝါတဘိန့ၣ်, ဂုၢ်ဖးဝါဧၢ, နၤအံၤနခိၣ်တကုာ်အီၤပှၤကညီ နခံတကုာ်အီၤဂုၢ် နၤအံၤ နအိၣ်ဒီးနတၢ်စိတၢ်ကမီၤ နကဲပှၤသူပှၤပိၤတၢ်သူတၢ်ပိၤတကလုာ်လၢမၤနၢၤက့ၤဘီၣ်သိၣ်ဝံနါလံမး. အဃိန့ၣ်န့ၣ် ခဲဒုး ယသးခုလၢနလဲၤဃုမၤသံန့ၢ်ယၤဘီၣ်သိၣ်ဝံနါတဒုန့ၣ်လီၤ. လၢခဲအံၤန့ၣ် နအဲၣ်ဒိးဃ့ယၤတၢ်မနုၤလဲၣ်နီၤ. ဒီးဖဲန့ၣ်ဘျီဒီး ဂုၢ်ဖးဝါတဘိန့ၣ် ဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ဒ်နတၢ်ကတိၤအိၣ်ပာ်အသိးလီၤ. ဒီးယနၢ်ဟူပှၤတဲနီၤ, ဒီးယမိၢ်ယပၢ်ဟဲဃ့နၤတၢ်အၢၣ်လီၤနီၤ, နဘိးဘၣ်ရၤလီၤလၢပှၤတဂၤလၢ်လၢ်လၢလဲၤဃုမၤသံန့ၢ်က့ၤ ဘီၣ်သိၣ်ဝံနါမ့ၢ်န့ၢ်န့ၣ် နကဒုးတ့ဒုးဖျီဒီးနဖိမုၣ်, ဒီးနဖိမုၣ်န့ၣ်အိၣ်သၢဂၤအဃိသတးန့ၣ်န့ၣ်, ခဲဒုးဒ်နတၢ်အၢၣ်လီၤအိၣ်ဝဲဒၣ်အသိးဒုဒီး ယမၤလၢထီၣ်ပှဲၤထီၣ်န့ၢ်နၤဝံၤလံ, ဒ်သိးနလိၣ်ဘၣ်အသိးန့ၣ်, နာ်သက့ခီဒုန့ၣ်န့ၣ် ဒ်နတၢ်အၢၣ်လီၤအိၣ်အသိးဒု နကဘၣ်မၤလၢထီၣ်ပှဲၤထီၣ်န့ၢ်က့ၤ နတၢ်အၢၣ်လီၤဒ်သိးလၢနတၢ်အၢၣ်လီၤအိၣ်လီၤပာ်အသိးလီၤ. ယၤဒုး ယတၢ်ပညိၣ်အိၣ်လၢ ယကဒုးတ့ဒုးဖျီယသးဒီးနဖိမုၣ်လီၤ. ခဲဒုးနကဘၣ်ဟ့ၣ်ဒုးတ့ဒုးဖျီက့ၤယၤဒီးနဖိမုၣ်, နဖိမုၣ်အိၣ်ဖဲလဲၣ် နဘၣ်ဒုးနဲၣ်ပျးယၤတထံၣ်. ဒီးဖဲန့ၣ်ဘျီဒီးကစီၤပၤန့ၣ်နီၤ, တၢ်ဒ်တၢ်အၢၣ်လီၤအိၣ်ဝဲဒၣ်အသိးန့ၣ်ဒီး မၤတဘၣ်လၢၤဘၣ် တၢ်တဝီညါဒုးကဘၣ်ဒုးတ့ဒုးဖျီအဖိမုၣ်ဒီး ဂုၢ်ဖးဝါတဘိလံနီၤ, ခိၣ်တကုာ်အီၤပှၤကညီ ခံတကုာ်အီၤဂုၢ်နီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်န့ၣ် အဝဲကိးလီၤဝဲဒၣ်အဖိမုၣ်န့ၣ် ကိးလီၤဝဲဒၣ်အဖိမုၣ်သၢဂၤန့ၣ် မၢအဖိမုၣ်သၢဂၤန့ၣ်ဟဲထီၣ်နီၤ. ဒီးအဖိမုၣ်သၢဂၤန့ၣ်ဟဲထီၣ်ဘျီဒုန့ၣ်န့ၣ်နီၤ, ဂုၢ်ဖးဝါန့ၣ်ကွၢ်ဝဲဒၣ်ကစီၤပၤအဖိမုၣ်သၢဂၤန့ၣ် ကွၢ်ဝဲဒၣ်အတၢ်ဂ့ၤဘၣ်ကိးဂၤဒဲးလီၤနၤနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် တဲဘၣ်န့ၢ်အဖိမုၣ်န့ၣ်, ဖိမုၣ်ဧၢ, လၢထံကီၢ်အဂီၢ်ဒီး နသုကဘၣ်ဒုးတ့ဒုးဖျီက့ၤနသုသးတဂၤလီၤ. ဒ်ပၢ်တၢ်အၢၣ်လီၤအိၣ်ပာ်အသိး, ပၢ်ဟ့ၣ်တၢ်အၢၣ်လီၤ ပၢ်ဘိးဘၣ်ရၤလီၤပၢ်ကလုၢ်လၢ ထံလီၢ်ကီၢ်ပူၤ ပှၤတဂၤလၢ်လၢ်လၢ လဲၤဒုးမၤသံက့ၤဘီၣ်သိၣ်ဝံနါမ့ၢ်န့ၢ်န့ၣ်န့ၣ်, ပၢ်ကဒုးတ့ဒုးဖျီဒီးနသုတဂၤအဃိသတးန့ၣ်ဒီး, လၢခဲအံၤန့ၣ် လၢနသုကျါတဂၤဒီး နသုဘၣ်ကဒုးတ့ဒုးဖျီနသုသးဒီးဂုၢ်ဖးဝါတဘိအံၤလီၤနီၤ. ဒီးဖဲန့ၣ်ဘျီဒီးကစီၤပၤအဖိမုၣ်လၢအဒိၣ်ခံဂၤန့ၣ် တဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, နကဒုးတ့ဒုးဖျီပှၤဒီးပှၤပိာ်ခွါတဂၤ အခိၣ်တကုာ်အီၤပှၤကညီ အခံတကုာ်အီၤဂုၢ် ပဖျီပသးကဘူၣ်ဧါ, ပအဲၣ်ကဘူၣ်ဧါ နၤသ့ၣ်, ယဲဒုးယတမၤဘၣ်နီၤ. ဒီးမ့မ့ၢ်လၢ အဖိမုၣ်လၢခၢၣ်သရၣ်တဂၤန့ၣ်ဟီဒီးတဲန့ၢ်ဒီးအပၢ်, ပၢ်ယၤနာ်က့သ့ၣ် ယအဲၣ်တဘူၣ်ဘၣ်, ယအဲၣ်တကဲဘၣ်, ယဖျီယသးဒီးပှၤကါတကဲဘၣ် ယဲဒၣ်. ဒီးကစီၤပၤန့ၣ်ဒီးအဖိမုၣ်လၢဒိၣ်တဂၤဒီးတဲတမျိုး, အဖိမုၣ်လၢခၢၣ်သးတဂၤဒီးတဲတမျိုးနီၤ. ဒီးပမ့ၢ်ဘၣ်တဲန့ၣ် အဖိမုၣ်လၢအဒိၣ်ခံဂၤန့ၣ် ဒုးတ့ဒုးဖျီသးဒီးဂုၢ်ဖးဝါတဘိန့ၣ် တဘူၣ်နီတဂၤ. ဒီးဖဲန့ၣ်ဘျီဒီးကစီၤပၤဒီးကွၢ်ဃီၤဝဲဒၣ်ဒုးအိၣ်ထီၣ်က့ၤအဖိမုၣ်တဒါတဂၤနီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တဲဘၣ်န့ၢ်အဖိမုၣ်တဒါန့ၣ်, ဖိမုၣ်ဒါဧၢ, ဝဲဒုးမၤတဘၣ်လၢၤဘၣ်. မ့ၢ်နနီၢ်ခံဂၤဒုး လၢထံကီၢ်အဂီၢ်ဒုး တဒုးတ့ဒုးဖျီသးဒီးဂုၢ်ဖးဝါတဘိအံၤဘၣ်. လၢထံကီၢ်အဂီၢ်န့ၣ် ထံဖိကီၢ်ဖိခဲလၢာ်အဂီၢ်န့ၣ် ဂုၢ်ဖးဝါတဘိလဲၤဒုးမၤသံန့ၢ်က့ၤ ဘီၣ်သိၣ်ဝံနါတဒုန့ၣ်လံ. အဝဲဒုးအိၣ်ထီၣ်က့ၤနၤတဂၤလီၤ. လၢကဘၣ်ဒုးတ့ဒုးဖျီသးဒီးဂုၢ်ဖးဝါဒီး ဖိမုၣ်ဒါမးမ့ၢ်တဒုးတ့ဒုးဖျီသးဒီးဂုၢ်ဖးဝါဘၣ်ဒီး ပၢ်ဒုး ကလီၤဂာ်ဒ်သိးပၢ်တတီဒီးတၢ်အၢၣ်လီၤဘၣ်လီၤ. ဒီးကစီၤပၤဖိမုၣ်တဒါဃီန့ၣ်နီၤ တဲဘၣ်န့ၢ်အပၢ်န့ၣ်, ပၢ်ဧၢ, ယၤဒုးယတဂ့ၢ်လိာ်ဘၣ်, ကွၢ်လၢပၢ်ကတဲလီၤ. ဒ်ပၢ်တဲလၢထံကီၢ်အဂီၢ်အသိးန့ၣ်ဒီး ယမ့ၢ်ဘၣ်ဒုးတ့ဒုးဖျီယသးဒီးဂုၢ်ဖးဝါတဘိန့ၣ် ယကဒုးတ့ဒုးဖျီယသးဒၣ်ဝဲနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲသးခုနၤနီၤ တုၤလၢနၢ်ဟူလီၤဝဲဒၣ်အဖိမုၣ်တၢ်ကတိၤယါန့ၣ်ဘျီဒီး, ဒီးဖဲန့ၣ်ဘျီန့ၣ်နီၤ ကစီၤပၤန့ၣ် တဲဘၣ်န့ၢ်ဝဲဒၣ်ဂုၢ်ဖးဝါတဘိန့ၣ်, ကဲ ဂုၢ်ဖးဝါ, အဝဲဒုးယဖိမုၣ်တဒါအၢၣ်လီၤတၢ်ကတိၤဒီးယၤလၢနမဲာ်ညါလံ. ယဖိမုၣ်တဒါဒုး ကဒုးတ့ဒုးဖျီသးဒီးနၤလီၤ. မ့မ့ၢ်လၢအဒိၣ်ခံဂၤဒုးတဒုးတ့ဒုးဖျီဘၣ်. အဃိသတးန့ၣ်ဒီး နကန့ၢ်ဒုးတ့ဒုးဖျီဘၣ်နသးဒီးယဖိမုၣ်တဒါ မ့ၢ်နအဲၣ်က့ၤဧါနီၤ. ဒီးဂုၢ်ဖးဝါတဘိန့ၣ်ခီဒီး အဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, ယမၤကဲလီၤ. ယၤဒုးတၢ်ကီတၢ်ခဲတအိၣ်ဘၣ်. ဒ်နတၢ်အၢၣ်လီၤအိၣ်အသိး နမ့ၢ်မၤလၢထီၣ်ပှဲၤထီၣ်လၢနဒုးတ့ဒုးဖျီယၤဒီးနဖိမုၣ်န့ၣ်ကဲလီၤနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်နီၤ တဲဘၣ်န့ၢ်ဂုၢ်ဖးဝါန့ၣ်, ကဲဂုၢ်ဖးဝါ, မ့မ့ၢ်ကန့ၣ်န့ၣ်နီၤ စးထီၣ်တနံၤဒီးဆူညါဒီး တယံာ်တမီၢ်ဘၣ်န့ၣ် ယကဒုးတ့ဒုးဖျီက့ၤနၤဒီးယဖိမုၣ်တဒါ, ဒီးနမိၢ်နာ်က့ၤသ့ၣ်န့ၣ်နီၤ နပၢ်မ့ၢ်ဂ့ၤန့ၣ် ကဘၣ်အိၣ်က့ၤဒီးနၤဖဲယနူၢ်ယကၠီအံၤနီၤ. တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ လၢတၢ်တ့တၢ်ဖျီအဂီၢ်န့ၣ်န့ၣ် ယကဘိးဘၣ်သ့ၣ်ညါလီၤလၢထံလီၢ်ကီၢ်ပူၤလၢပှၤကဟဲဝဲဒၣ်လၢယဖိမုၣ်တဒါတၢ်တ့တၢ်ဖျီဒီးနၤနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်နီၤ ဘိးဘၣ်သ့ၣ်ညါလီၤဝဲဒၣ်လၢထံလီၢ်ကီၢ်ပူၤ လၢကဒုးတ့ဒုးဖျီက့ၤဝဲဒၣ်အဖိမုၣ်တဒါဒီးဂုၢ်ဖးဝါတဘိလၢ လဲၤမၤသံက့ၤဝဲဒၣ်ဘီၣ်သိၣ်ဝံနါန့ၣ်န့ၣ်လီၤ. ဒီးဖဲန့ၣ်ဘျီဒီးတုၤလၢကစီၤပၤန့ၣ် ဘိးဘၣ်သ့ၣ်ညါလီၤဝဲဒၣ်တၢ်ကစီၣ်လၢကဒုးတ့ဒုးဖျီဝဲဒၣ်အဖိမုၣ်တဒါဒီးဂုၢ်ဖးဝါဘျီန့ၣ်ဧါနီၤ, ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်န့ၣ် ဖုးဘၣ်မၤသးနီၤ. တဲဝဲဒၣ်ဒီးကစီၤပၤတဂၤဒီးကလဲၣ်နၤ, အဖိမုၣ်တဒါဒီးလဲၤဒုးတ့ဒုးဖျီဒီးဂုၢ်ဖးဝါ, ပှၤခူပှၤကညီအိၣ်တဒုးတ့ဒုးဖျီ. နာ်သက့ခီန့ၣ် ကစီၤပၤန့ၣ်န့ၣ် ရၤလီၤဝဲဒၣ်တၢ်ကစီၣ်လၢ ကဒုးတ့ဒုးဖျီဝဲဒၣ်အဖိမုၣ်တဒါဒီးဂုၢ်ဖးဝါအခီပညီစံးတၢ်န့ၣ်န့ၣ်, ဒ်တၢ်အၢၣ်လီၤအိၣ်ဝဲဒၣ်အသိးလၢ ပှၤတဂၤလၢ်လၢ်လၢ လဲၤမၤသံက့ၤဘီၣ်သိၣ်ဝံနါမ့ၢ်န့ၢ်န့ၣ် ကဒုးတ့ဒုးဖျီဝဲဒၣ်ဒီးအဖိမုၣ်တဒါအဃိန့ၣ်ဒီး ကဘၣ်ဒုးတ့ဒုးဖျီဝဲဒၣ်အဖိမုၣ်တဒါဒီးဂုၢ်ဖးဝါန့ၣ်လီၤ. ဒီးဖဲန့ၣ်ဘျီဒီး ပကတဲတုၤလၢမုၢ်နံၤမုၢ်သီဘၣ်ဘျီဒုန့ၣ် ထံဖိကီၢ်ဖိန့ၣ် ဟဲဝဲဒၣ်ဒီဒူၣ်ဒီထၢလၢ ကစီၤပၤဒုးတ့ဒုးဖျီက့ၤဝဲဒၣ်အဖိမုၣ်တဒါဒီးဂုၢ်ဖးဝါတဘိန့ၣ်န့ၣ်လီၤ. ဒီးတုၤလၢပှၤထံဖိကီၢ်ဖိကမျၢၢ်တဖၣ်န့ၣ် ဟဲလီၤန့ၣ် ဟဲထံၣ်ဝဲဒၣ်လၢကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိမုၣ်တဒါဒီးဂုၢ်ဖးဝါတဘိန့ၣ်နီၤ. ဂုၢ်ဖးဝါတဘိဒီး ခိၣ်သၣ်ဃံအီၤဒီးပှၤကညီအခံတကိးအီၤဒုလၢဂုၢ်, ဒီးဖဲန့ၣ်န့ၣ်ဒီးကစီၤပၤန့ၣ် ဖဲလၢအဖိမုၣ်တဒါတၢ်တ့တၢ်ဖျီအဆၢကတီၢ်န့ၣ်န့ၣ် တဲလီၤဝဲဒၣ်လၢအဖိမုၣ်တၢ်ဖျီဆၢကတီၢ်န့ၣ်, ယဒုးတ့ဒုးဖျီယဖိမုၣ်ဒီးဂုၢ်ဖးဝါတဘိအံၤန့ၣ်နီၤ, တမ့ၢ်လၢယဘၣ်သးဒုးတ့ဒုးဖျီလိၤလိၤဘၣ်နီၤ. ခီဖျိလၢယအိၣ်ဒီးယတၢ်အၢၣ်လီၤလၢထံကီၢ်အဂီၢ်, လၢထံလီၢ်ကီၢ်ပူၤန့ၣ် ယဟ့ၣ်ယတၢ်အၢၣ်လီၤလၢ မ့ၢ်မတၤတဂၤလၢလဲၤလူၤဃုမၤသံဘီၣ်သိၣ်ဝံနါန့ၢ်တဂၤလဲၣ်န့ၣ် ယကဒုးတ့ဒုးဖျီဒီးယဖိမုၣ်အဃိသတးန့ၣ်ဒီး, လၢခဲအံၤန့ၣ် ပှၤကညီတဂၤလၢအခံတကိးလၢဂုၢ်ဖးဝါအံၤန့ၣ် အလဲၤမၤသံက့ၤဝဲဘီၣ်သိၣ်ဝံနါန့ၢ်အဃိသတးန့ၣ်ဒီး, ယဒုးတ့ဒုးဖျီက့ၤဒီးယဖိမုၣ်သဒါလီၤ. ပှၤဝဲအံၤန့ၣ် တမ့ၢ်ပှၤယိယိဘၣ်, မ့ၢ်ပှၤလၢအိၣ်ဒီးအတၢ်ဂ့ၤတၢ်ဝါအတၢ်သူတၢ်ဘိလီၤ. ဒီးဖဲန့ၣ်ဘျီဒီးထံဖိကီၢ်ဖိနာ်က့ၤသ့ၣ်န့ၣ် တုၤလၢနၢ်ဟူလီၤဝဲဒၣ်ကစီၤပၤတဲလီၤတၢ်ကစီၣ်လၢဘီၣ်သိၣ်ဝံနါသံလံဘျီန့ၣ်ဧါနီၤ, ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ခုသးခုနီၤ တပျံၤတၢ်ဖုးတၢ်လၢၤဘၣ်. ဒီးဖဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ်တဲလီၤသး, စးထီၣ်တနံၤဒီးဆူညါဒီး ပဝဲထံဖိကီၢ်ဖိကမျၢၢ်သ့ၣ်တဖၣ်အံၤန့ၣ် ပကအိၣ်ဘၣ်က့ၤမုာ်မုာ်ခုၣ်ခုၣ်လီၤ. ပတဘၣ်ကီဘၣ်ခဲ ပတဘၣ်လိၣ်ဘၣ်ပျံၤဘၣ်ဖုးတၢ်လၢၤဘၣ်. ဒီးဖဲန့ၣ်ဘျီန့ၣ် ထံဖိကီၢ်ဖိန့ၣ် သူၣ်ခုသးခုလၢ ကစီၤပၤန့ၢ်ဘၣ်ဝဲဒၣ်အမါလၢဂုၢ်ဖးဝါတဘိနီၤ. ဒီးဖဲန့ၣ်ဘျီဒီးတုၤလၢတၢ်တ့တၢ်ဖျီဝံၤဘျီဒ်န့ၣ်န့ၣ် ပကတဲ ကစီၤပၤဖိမုၣ်တဒါန့ၣ်ဒီး အိၣ်ဃုာ်က့ၤဝဲဒၣ်ဒီးဂုၢ်ဖးဝါတဘိနီၤ လၢအခိၣ်သၣ်ဃံပှၤကညီအခံလၢဂုၢ်ဖးဝါ. ဒီးကစီၤပၤဖိမုၣ်တဒါန့ၣ် တုၤလၢအဝဲအိၣ်ဃုာ်ဝဲဒၣ်ဒီးဂုၢ်ဖးဝါတဘိန့ၣ် တၢ်ဆၢကတီၢ်ထီၣ်ဘး တသီတသီတသီတုၤလၢအသီအါထီၣ်အါထီၣ်ဘျီန့ၣ်နီၤ, မုၢ်နံၤတနံၤဖဲလၢဂုၢ်ဖးဝါတဘိန့ၣ် အသးနံၣ်ပှဲၤထီၣ်ဝဲဒၣ် 18 နံၣ်တနံၤန့ၣ်ဘျီန့ၣ်နီၤ, တၢ်တနံၤန့ၣ်လၢဖးဖီမုၢ်တကွၢ်မုၢ်န့ၣ် ဂုၢ်ဖးဝါတဘိန့ၣ်န့ၣ်နီၤ, ပကတဲအခံတကုာ်န့ၣ် ကဲလီၤက့ၤဝဲဒၣ်ပှၤကညီဖဲလၢအသးနံၣ်ပှဲၤထီၣ်ဝဲဒၣ် 18 နံၣ်တနၤန့ၣ်န့ၣ်လီၤ. ဒီးတုၤလၢမုၢ်ဆ့ၣ်ထီၣ်မုၢ်ဂီၤခီဘျီဒုန့ၣ်န့ၣ် အဝဲဒၣ် ကစီၤပၤဖိမုၣ်တဒါန့ၣ် နီၣ်လိာ်သးဘျီဒီးကွၢ်လီၤဝဲဒၣ်အဝၤတဂၤန့ၣ် အခံတကုာ်တမ့ၢ်လၢဂုၢ်လီၤ ကဲထီၣ်က့ၤလၢပှၤပိာ်ခွါလၢဒိၣ်တၢ်ဂ့ၤဂ့ၤဝါဝါအိၣ်ဒီးဒုၣ်ဒီးဒ့, ပှၤပိာ်ခွါလၢဒိၣ်တၢ်လီၤအဲၣ်လီၤကွံတဂၤနီၤ. ဒီးဖဲန့ၣ်ဘျီဒီးကစီၤပၤဖိမုၣ်တဒါန့ၣ် တုၤလၢကွၢ်လီၤဝဲဒၣ်ထံၣ်လီၤဝဲဒၣ်လၢအဝၤတဂၤန့ၣ် တၢ်ကဲလီၤက့ၤလၢပှၤခူပှၤကညီလၢက့ၢ်ဂီၤလၢလၢပှဲၤပှဲၤလီၤန့ၣ်နီၤ, စီၤပၤဖိမုၣ်တဒါန့ၣ် သူၣ်ခုသးခုနၤနီၤ. ဒီးဖဲန့ၣ်ဘျီဒီးအဝဲ တုၤလၢထံၣ်လီၤဝဲဒၣ်အဝၤန့ၣ် ကဲလီၤဝဲဒၣ်ပှၤကညီက့ၢ်ဂီၤလၢလၢပှဲၤပှဲၤလီၤန့ၣ်နီၤ, အဝဲဖိးဃုလီၤဝဲဒၣ်အဝၤလီၤန့ၣ် အဲၣ်ဒိၣ်ဝဲဒၣ်လီၤန့ၣ် လဲၤတဲဘၣ်ဝဲဒၣ်အပၢ်န့ၣ်နီၤ, ပၢ်ဧၢ, နကွၢ်ဝဲလံ, ယဝၤန့ၣ် တမ့ၢ်လၢဂုၢ်ဖးဝါလၢၤဘၣ်, ကဲလီၤက့ၤပှၤခူပှၤကညီလံနီၤ. ဒီးကစီၤပၤနာ်က့သ့ၣ်ဒီး တုၤလၢထံၣ်လီၤဝဲဒၣ်အဖိမုၣ်တဒါအဝၤကဲလီၤက့ၤပှၤခူပှၤကညီလီၤဒီး သူၣ်ခုသးခုလဲၤကူနီၤ. ကစီၤပၤဒီးနီၢ်ပၤမုၣ်ဧါဒီးကစီၤပၤဖိမုၣ်လၢဒိၣ်ခံဂၤနီၤ, ဒီးဃုာ်ဒီးလၢ ဖါဂုၢ်ဝါအမိၢ်ပၢ်နာ်က့သ့ၣ်န့ၣ် တုၤလၢဟဲထံၣ်ဒီးဝဲဒၣ်လၢ အဖိခွါဖါဂုၢ်ဝါန့ၣ် ကဲလီၤက့ၤလၢပှၤခူပှၤကညီက့ၢ်ဂီၤလၢလၢပှဲၤပှဲၤလီၤန့ၣ် သူၣ်ခုသးခု, ဒီးဖဲန့ၣ်ဘျီဒီး ဖါဂုၢ်ဝါအမိၢ်အပၢ်န့ၣ်နီၤ စံးဝဲဒၣ်ဖိခွါဖါဂုၢ်ဝါန့ၣ်, ဖိခွါ, နခဲအံၤကဲလီၤက့ၤပှၤခူပှၤကညီလၢဒီတဂၤဒ်လဲၣ်နီၤ. ဖါဂုၢ်ဝါဒီးတဲဘၣ်န့ၢ်ဝဲဒၣ်အမိၢ်ဒီးအပၢ်န့ၣ်, မိၢ်ပၢ်ဧၢ, နသုတနီၣ်ဘၣ်လၢၤညါနီၤ, လၢတၢ်မံမီၢ်အပူၤန့ၣ်န့ၣ် ဖုလၢအိၣ်ဒီးခိၣ်သၣ်ဃံဆူၣ်အဝါတဲနသုတမ့ၢ်ဧါ. ယသးနံၣ်မ့ၢ်ပှဲၤထီၣ် 18 နံၣ်တနံၤန့ၣ်န့ၣ် ယတၢ်အိၣ်မူယက့ၢ်ယဂီၤန့ၣ် ကကဲထီၣ်က့ၤလၢပှၤခူပှၤကညီလီၤ, နသုတနီၣ်ဘၣ်လၢၤဧါ. ဖဲန့ၣ်ဘျီဒီး ဖါဂုၢ်ဝါအမိၢ်ပၢ်န့ၣ် နီၣ်လီၤဘၣ်က့ၤဝဲဒၣ်တၢ်ကတိၤလၢ အဝဲဖဲအမိၢ်မံမီၢ်ဝဲဒၣ်အီၤဆၢကတီၢ်န့ၣ်န့ၣ်လီၤ. နီၣ်ဘၣ်က့ၤဝဲဒၣ်လၢညါဖုသးပှၢ်ဝါဝါတဂၤန့ၣ် တဲဘၣ်အီၤလၢ အဖိခွါန့ၣ် ခီၣ်ထံးခါန့ၣ် ကကဲဆၣ်ဖိကီၢ်ဖိ, တုၤလၢနီၢ်မ့ၢ်ဒိၣ်ဒိၣ်တုၤခိၣ်ပှဲၤထီၣ်က့ၤန့ၣ် ကကဲထီၣ်က့ၤပှၤခူပှၤကညီနီၤ. ဒီးစးထီၣ်ဖဲန့ၣ်လီၤဒီး ပကတဲတၢ်သူတၢ်ပိၤဖါဂုၢ်ဝါန့ၣ် အိၣ်ဘၣ်က့ၤဝဲဒၣ်ဒီးစီၤပၤဖိမုၣ်တဒါမုာ်မုာ်ခုၣ်ခုၣ်ဒီးအမိၢ်ဒီးအပၢ်, ဒီးအိၣ်ဘၣ်က့ၤဝဲဒၣ်ဘီၣ်ဘီၣ်ညီညီ အိၣ်ဘၣ်က့ၤဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီပုၢ်ဒီဝဲၢ်ဧၢနီၤ, တၢ်သူတၢ်ပိၤဒီးဖါဂုၢ်ဝါဒီးဘီၣ်သိၣ်ဝံနါအတၢ်တဲပူတၢ်လၢပျၢၤဒ်ဒုး ကတၢၢ်က့ၤဝဲဒၣ်ဖဲန့ၣ်လီၤ. လၢလီၢ်ခံကတၢၢ်န့ၣ် ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢ ဟဲနုာ်လီၤဒိကနၣ်ဝဲဒၣ်တၢ်တဲပူလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.